ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ် အခိၣ်တီမ့ၢ်ဝဲဒၣ် ပှၤသဝီဖိတဒူၣ်ဒီး ပျုၤအစၢ်ဂဲၤကလံၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ပှၤမၤအီၣ်စ့ဖိသ့ၣ်တဖၣ်န့ၣ် တုၤလၢတၢ်ယီၤထီၣ်ဘျီဒုန့ၣ် ဘုလၢသူၣ်ပာ်ဝဲဒၣ်လၢတၢ်စူၤခါသ့ၣ်တဖၣ်အံၤ အတၢ်ဆၢကတီၢ်တုၤဃီၤလၢဘၣ်ကိးဝဲဒၣ်လံအဃိသတးဒီး စ့ကစၢ်သ့ၣ်တဖၣ်န့ၣ် နၤကိးနစ့ နၤကိးနဘု ယၤကိးယဘုယါဒီးနီၤ, တုၤလၢကိးဘုဝံၤ ပာ်တီၢ်က့ၤဘုချံလၢကသူၣ်လၢခံတနံၣ်အဂီၢ်ဝံၤ ဘျီဒုန့ၣ် အဝဲသ့ၣ်ဆါက့ၤဝဲဒၣ်အဘုသ့ၣ်တဖၣ်န့ၣ်ဘျီဒုန့ၣ် ကျိၣ်ဖိစ့ဖိလၢန့ၢ်သ့ၣ်တဖၣ်န့ၣ် ပှၤလၢအကမၣ်အိၣ်ဒီးလီၤက့ၤအကမၣ် မ့ၢ်ဘျီဒုန့ၣ် ဒီးစ့ပိၢ်စ့မိၢ်သ့ၣ်တဖၣ်န့ၣ် ပှၤလၢမၤဘူၣ်တၢ်ဒီးမၤဘူၣ်ယါဒီးနီၤ, ပှၤလၢမၤဘူၣ်တပှဲၤဒီးမၤဘူၣ်, ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ် အတၢ်အိၣ်မူန့ၣ် လဲၤတရံးအသး တနံၣ်ဘၣ်တနံၣ် တနံၣ်ဘၣ်တနံၣ် ဒ်န့ၣ်န့ၣ်လီၤယၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် မ့မ့ၢ်လၢတၢ်စူၤခါတၢ်စူၤအလါဒု အဝဲသ့ၣ် ဘၣ်ဖံးတၢ်မၤတၢ်မ့ၢ်နီၤ, ဘၣ်သူၣ်လီၤဖျးလီၤတၢ်, မ့ၢ်တုၤဃီၤလၢတၢ်ယီၤထီၣ်အလါကကါအံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်အိၣ်ဘှံးအိၣ်သါတနီၤဟီဒုန့ၣ် အဝဲသ့ၣ်ဘၣ်မၤဘျါက့ၤအတၢ်လီၤဘှံးလီၤတီၤသ့ၣ်တဖၣ်အံၤဒီးတၢ်ဘူၣ်တၢ်တီၢ် လဲၤလၢဖၠၣ်လဲၤလၢဃိၣ်ယါဒီးနီၤ, တနီၤနီၤဟီဒုန့ၣ် မၤဘူၣ်မၤဘါ တနီၤနီၤဟီဒုန့ၣ် မၤတပှဲၤအဖိဒီး ဒုးထီၣ်အဖိတပှဲၤန့ၣ်လီၤယၤဒီး မ့ၢ်ဘၣ်တဲန့ၣ် လၢအဝဲသ့ၣ်အသဝီပူၤန့ၣ် ပှၤမၤဘူၣ်မၤပှဲၤမ့ၢ်တအိၣ်နီတမံၤဘၣ်နၤအံၤသ့ၣ်န့ၣ် လၢသဝီဃၣ်ဃၢၤ ဘူၣ်တပှဲၤမ့ၢ်အိၣ်မ့ၢ်ဂ့ၤ, ပှၤငါစၢ်မ့ၢ်အိၣ်မ့ၢ်ဂ့ၤ, ပှၤမၤဘူၣ်တၢ်မ့ၢ်အိၣ်မ့ၢ်ဂ့ၤန့ၣ် ညီနုၢ်အဝဲသ့ၣ်ကိးထီၣ်လိာ်သး မုၣ်ကနီၤဖိသၣ်ခွါသူၣ်က့သးပှၢ်သ့ၣ်နၤသ့ၣ်လီၤဒုန့ၣ် အဝဲသ့ၣ်လဲၤကွၢ်ဘူၣ်လၢသဝီအဂုၤအဂၤသ့ၣ်တဖၣ်န့ၣ်လီၤ. ဖဲ1976 နံၣ်ခါန့ၣ် တၢ်ဖးယံာ်လံက့ယါဒီး မ့မ့ၢ်ပှၤလၢအိၣ်လၢခူပူၤဝ့ၢ်ပူၤသ့ၣ်တဖၣ်အီၤဒုန့ၣ် မ့ၢ်အဝဲသ့ၣ် ဘူၣ်ပှဲၤသ့ၣ်နၤသ့ၣ်အိၣ်ဒီဒူၣ်ယါဒီးနီၤ, မ့မ့ၢ်ပှၤအိၣ်လၢခိလၢဒူသဝီသ့ၣ်တဖၣ်န့ၣ်ဟီဒုန့ၣ် တၢ်မ့ၢ်ယီၤထီၣ်ကကါအံၤန့ၣ် မ့ၢ်သီခါဖၠၣ်အဘူၣ်ဧါ, မ့ၢ်ပှၤမၤဘူၣ်တပှဲၤဧါ, မ့ၢ်ဘျီဒုန့ၣ် ပှၤငါပၠးဒီးစၢ်ဂဲၤကလံၣ်မ့ၢ်နီၤ, စၢ်တၢ်ဂဲၤကလံၣ်သ့ၣ်နၤသ့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်မၤဘျါက့ၤအတၢ်သူၣ်လီၤဘှံးသးလီၤတီၤဒီး ဘၣ်မၤသူၣ်ခုသးခု ဘၣ်သူၣ်ဖှံသးညီဝဲဒၣ်ဒီး တၢ်သ့ၣ်တဖၣ်အံၤလီၤယၤဒီးနီၤ. တၢ်လၢကမၤဘျါက့ၤအဝဲသ့ၣ် တၢ်သူၣ်လီၤဘှံးသးလီၤတီၤလၢအဂုၤအဂၤဒု တအိၣ်အါအါဘၣ်. မ့မ့ၢ်လၢပှၤဒူဖိသဝီဖိအဂီၢ်ဒုနီၤ, မ့မ့ၢ်စၢ်န့ၣ်ဘၣ်လီၤနၤ. တဲဝဲဒၣ်မ့မ့ၢ်စၢ်န့ၣ် လၢပှၤဒူဖိသဝီဖိအဂီၢ်ဒု ကွၢ်မုာ်တပှၢ်လီၤနီၤ, ပှၤဒူဖိသဝီဖိသ့ၣ်စၢ်အံၤတပှၢ်လီၤ. တဲဝဲဒၣ်စိၤဆၢကတီၢ်ဖဲန့ၣ်ခါနၤဂ့ၤသ့ၣ်န့ၣ် စၢ်မ့ၢ်နီၤ, စၢ်န့ၣ်ပှၤငါတပှၢ်လီၤ, အိၣ်ဘှံးအိၣ်သါမးတချုးဘၣ်. ဘၣ်မနုၤဃိလဲၣ်န့ၣ် ဖဲန့ၣ်အဆၢကတီၢ်ခါန့ၣ် တၢ်ဂီၤမူဒုပီၢ်ထီၣ်လံ, သနာ်က့သ့ၣ်န့ၣ် ပှၤပှ့ၤတၢ်ဂီၤမူတန့ၢ်ကိးဂၤဒဲးဘၣ်နီၤ. ပှၤလၢဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤသ့ၣ်တဖၣ်န့ၣ်မးလီၤ. အဝဲသ့ၣ်ပှ့ၤကွၢ်တၢ်ဂီၤမူန့ၢ်ဧါဒီးနီၤ. အဃိသတးဒီး မ့မ့ၢ်ပှၤဒူဖိသဝီဖိအဂီၢ်ဒီး အဝဲသ့ၣ်ဘၣ်ပာ်ဂံၢ်ပာ်ဘါစၢ်လီၤယၤဒီးနီၤ. စၢ်မးန့ၣ် စၢ်အမံၤဒိၣ်, မ့ၢ်အဲၣ်ဒိးကွၢ်လၢစၢ်အမံၤဒိၣ်န့ၣ် တဲဝဲဒၣ် ကဘၣ်မ့ၢ်လၢသီခါဖၠၣ်အဘူၣ် လၢန့ၣ်ပတီၢ်မးလီၤ. အဝဲသ့ၣ်ငါန့ၢ်မးနီၤ, ငါကွၢ်ဝဲဒၣ်စၢ်လၢအမံၤဒိၣ်န့ၢ်. မ့တမ့ၢ်သီခါဖၠၣ်အဘူၣ်ဘၣ်, မ့မ့ၢ်ဖဲမၤတပှဲၤအဖိကဒံကဒါသ့ၣ်န့ၣ် အဝဲသ့ၣ်ငါ စၢ်အမံၤဒိၣ်တန့ၢ်ဘၣ်နီၤ. အဝဲသ့ၣ်ဘၣ်ငါဝဲဒၣ် စၢ်ဖိဆ့ကီးဖိမးနီၤ, တမ့ၢ်စၢ်ဖးဒိၣ်ဘၣ်, ပှၤဂဲၤကလံၣ်သၢဂၤလွံၢ်ဂၤ, အိၣ်ဒီးတၢ်လီၤနံၤလီၤအ့ တပုၢ်သ့ၣ်နၤသ့ၣ်ဒုးပာ်ယမး, သနာ်က့သ့ၣ်န့ၣ် တဒိၣ်ဒ်သိးဒီး စၢ်ဖးဒိၣ်ဘၣ်ယၤဒီးနီၤ, အဲၣ်ဒိးတဲဝဲဒၣ်န့ၣ် ဖဲန့ၣ်ခါဒုနီၤ, စိၤဆၢကတီၢ်ဖဲန့ၣ်ခါဒု တဲဒၣ်စၢ်ဒု မံၤဒိၣ်တပှၢ် ဘၣ်တၢ်ငါအီၤဆူၣ်တပှၢ်လီၤ. ပှၤငါတပှၢ်တၢၢ်န့ၣ် စၢ်မင်းသမီးမင်းသား စၢ်သ့ၣ်တဖၣ်န့ၣ် အိၣ်ဘှံးအိၣ်သါမးတချုးဘၣ်. ပှၤမ့ၢ်နၢ်ဟူထီၣ်လၢ ကဲ သဝီတဖျၢၣ်န့ၣ်ဒုး ပှၤကမၤဘူၣ်ထီၣ်သီခါဟီဧါ, မ့ၢ်ပှၤကမၤဘူၣ်ထီၣ်ဃိၣ်ဧါမ့ၢ်နီၤ, သီခါဘူၣ်ယဲယါန့ၣ်ဒုး ပှၤကငါစၢ်လီၤနီၤ, မ့ၢ်နၢ်ဟူလၢစၢ်ကလဲၤဂဲၤကလံၣ်ဖဲသီခါဘူၣ်တဘူၣ်န့ၣ်လီၤန့ၣ်နီၤ. ဖဲသဝီခိၣ်သဝီဃၢၤတၢ်ခိၣ်တၢ်ဃၢၤနီၤ, ဖဲတယံာ်တဘူးမ့ၢ်ဂ့ၤမ့ၢ်နီၤ, ဖဲတၢ်တပဲတပၢ်န့ၣ် မ့ၢ်နၢ်ဟူထီၣ်လံန့ၣ်နီၤ, ပှၤတနီၤနီၤန့ၣ် ဟဲဒီးဒီးလ့ၣ်ယါဒီးနီၤ, ပှၤတနီၤနီၤဒုးန့ၣ် မ့ၢ်ဘၣ်ဟဲဒီးလ့ၣ်ဒီးဟဲဒီးလ့ၣ် မ့ၢ်ဘူးဒီး, ပှၤတနီၤနီၤဒုးန့ၣ် ဘၣ်လဲၤဒီးပၠးဒီးချံတတီၤ ဝံၤဘျီဒုးန့ၣ် ဘၣ်လဲၤဒီးပၠးဒီးလ့ၣ်တတီၤနၤအံၤသ့ၣ်န့ၣ်, အဝဲသ့ၣ်တူၢ်ဆါသးကဲနီၤ, လဲၤတတ့လီၤ, မ့ၢ်ကွၢ်ဘၣ်စၢ်န့ၣ်ဘၣ်လီၤယါဒီး တဲကဒီးဝဲဒၣ် ပှၤလၢလဲၤကွၢ်စၢ်, ပှၤလၢတလဲၤကွၢ်ဘၣ်ဘၣ်သ့ၣ်တဖၣ်န့ၣ်, ပှၤလၢလဲၤကွၢ်ဘၣ်သ့ၣ်တဖၣ်န့ၣ် ဟးက့ၤတဲပၠး, ဟးက့ၤတဲပၠးတထံၣ်န့ၣ်နီၤ, အါထီၣ်ဒီးကိာ်ပူၤဖးလဲၢ်တဲပၠးညါန့ၣ် တဲဝဲဒၣ်အါယၤပၢ်ယၤမ့ၢ်နီၤ, လၢဝဲတဂၤနၤအံၤသ့ၣ်န့ၣ်နီၤ, ကနၣ်နၤအံၤသ့ၣ်န့ၣ် လီၤဂာ်ကၢ်သိးဒီး အထံၣ်ဘၣ်ဒီးအမုၢ်လံၤမုၢ်ပှၢ်ဘျီဒုန့ၣ်နီၤ, လီၤဂာ်ကၢ်သိးဒီးအလဲၤကွၢ်ဘၣ်စၢ်က့လီၤ တဲဝဲဒၣ်နီၤ, တမီၣ်န့ၣ်ညါယၤဒီး စၢ်မင်းသမီး စၢ်မင်းသားသ့ၣ်တဖၣ်နီၤ, မ့ၢ်ဂဲၤဒိလၢတၢ်ဟီၣ်တၢ်ယၢၤဒီး မ့ၢ်လီၤဟီၣ်န့ၣ်နီၤ, ပှၤဟဲကွၢ်စၢ်ပြံသးသ့ၣ်တဖၣ်န့ၣ် နၤအံၤသ့ၣ်န့ၣ် ဟီၣ်ညါန့ၣ် လီၤကၢ်လီၤကုၤဒဲလီၤသးနါပှၢ်ထွါမဲာ်ထံညါန့ၣ်နီၤ. မ့ၢ်တုၤဃီၤလၢတၢ်လီၤနံၤအဆၢကတီၢ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် နံၤညါန့ၣ်နီၤ, နၤနံၤယၤနံၤမဲာ်ဘံၣ်သံ, ပှၤမုၢ်ပှၢ်ဘၣ်တနီၤနီၤန့ၣ် တဲဒၣ် မ့ၢ်ပၢၤအဘၣ်သးဆံၣ်ဆါတန့ၢ်လၢၤဘၣ်ဟီဒုးတဲတဘၣ်ဘၣ်နီၤ, ပှၤမုၢ်ပှၢ်ဘၣ်တနီၤနီၤန့ၣ် တဲဒၣ်နံၤတပှၢ်ကတၢၢ်န့ၣ် ဆံၣ်ပြံးဘၣ်သးဒီးဆံၣ်လီၤလးဘၣ်သးမးလီၤနီၤ တဲဝဲဒၣ်. ဘျီဒုန့ၣ် ပှၤသူၣ်က့သးပှၢ် တဲယုာ်တဲကိၤဝဲဒၣ်အိၣ်တခါမ့ၢ်နီၤ, တၢ်လၢစၢ်ကစၢ်သ့ၣ်န့ၣ်နီၤ, အဝဲသ့ၣ်ဘၣ်လဲၤဘၣ်က့ၤသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်အဃိသတးဒီး စၢ်မင်းသမီးမင်းသားနီၤ လူၢ်ပျဲးပှၤတဲလီၤနံၤတၢ်မနုၤဒုးကိးဂၤဒဲးန့ၣ် အဝဲသ့ၣ်န့ၣ် အိၣ်ဒီးအတၢ်လဲၤခီဖျိအါမး တဲဒၣ်နီၤ, ပှၤသ့ၣ်တဖၣ်န့ၣ် အိၣ်ဒီးတၢ်သ့ၣ်ညါတၢ်နၢ်ပၢၢ်တၢ်လဲၤခီဖျိသ့ၣ်တဖၣ် အါမ့ၢ်ဒံး ပှၤမုၢ်ဆ့ၣ်မုၢ်ဂီၤတဂၤလၢ ပကတဲဒ်လဲၣ်နီၤ, မၤအီၣ်ဘုမၤအီၣ်ဃုာ်တဂၤဒံးယါဒီး ဘၣ်မနုၤဃိလဲၣ် ကိၤဆၢကတီၢ်ဖဲန့ၣ်အခါဒုး နကဖးဘၣ်သး သတင်းစာ လံာ်တၢ်ကစီၣ် news သ့ၣ်မနုၤသ့ၣ်တအိၣ်နီတမံၤဘၣ်မ့ၢ်နီၤ, နမ့ၢ်လဲၤမးနကထံၣ်ဘၣ် နမ့ၢ်က့ၤမးနကထံၣ်ဘၣ်လီၤ, နမ့ၢ်ရ့ဘၣ် နမ့ၢ်ဟးဘၣ်မးနကထံၣ်ဘၣ်လီၤ. မ့မ့ၢ်ဆၢကတီၢ်ခါအံၤဟီဒုးန့ၣ် နတလဲၤတုၤဘၣ်နၤအံၤသ့ၣ်န့ၣ် နကွၢ်လၢ phone ပူၤသ့ၣ်နၤသ့ၣ် နသ့ၣ်ညါဘၣ်တၢ်သ့ၣ်ညါတၢ်အိၣ်သး ပှၤကညီကလဲၤကလီၤယါဒီးနီၤ, အဃိသတးဒီး ပှၤသူၣ်က့သးပှၢ်လၢညါခါဒုးတဲဒၣ်တၢ်လၢပှၤဂဲၤကလံၣ်စၢ် ပှၤစၢ်ကစၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်တၢ်သ့ၣ်ညါ ဗဟုသုတ အိၣ်အါမ့ၢ်ဒံး ပှၤဒူဖိသဝီဖိလၢအဃၣ်ဃၢၤဒံးယါဒီးနီၤ. တၢ်ကတိၤဒိတဖျၢၣ်အံၤန့ၣ် ပှၤဒူဖိသဝီဖိသ့ၣ်နၤအံၤသ့ၣ်န့ၣ် ပာ်ပနီၣ်ဝဲဒၣ်ဒီးတူၢ်လိာ်ဝဲဒၣ်စ့ၢ်ကီးန့ၣ်လီၤယါဒီးနီၤ. တဲဝဲဒၣ်တနံၣ်ညါအံၤန့ၣ် ပှၤသဝီဖိလၢညါသးယၤ အသဝီတဖျၢၣ်အံၤပူၤန့ၣ်နီၤ, အဝဲသ့ၣ်ဘုအီၤဒီးအသၣ်ဂ့ၤက့ၤ, မ့ၢ်ဘျီဒုန့ၣ် ဆါဘၣ်ဘုဘျီဒုန့ၣ်နီၤ, လီၤဝံၤဒ့ၣ်ကမၣ်သ့ၣ်နၤသ့ၣ် တိၤခဲလၢာ်လီၤဒုန့ၣ် စ့အမံၤသ့ၣ်တဖၣ်န့ၣ်နီၤ အိၣ်တီၢ်ဒီဒူၣ်. အဝဲသ့ၣ်န့ၣ် အဝဲသ့ၣ်မၤဘူၣ်ဝဲဒၣ်အဖိတပှဲၤသ့ၣ်နၤသ့ၣ်မ့ၢ်နီၤ, လၢကငါစၢ်ပတီၢ်ဒုးငါဝဲဒၣ်တန့ၢ်က့ဘၣ်. သနာ်က့သ့ၣ်န့ၣ် တဲဒၣ်ပှၤဒူဖိသဝီဖိခဲလၢာ်ဃၣ်ဃၣ်န့ၣ် လၢအဝဲသ့ၣ်သးပူၤန့ၣ် အဝဲသ့ၣ်အဲၣ်ဒိးကွၢ်သးစၢ်ဂဲၤကလံၣ်လီၤ, အဲၣ်ဒိးငါသးစၢ်လီၤ. သနာ်က့သ့ၣ်န့ၣ် အဝဲသ့ၣ်စ့တယၢၤလၢ စ့တပှဲၤထီၣ်လၢကငါကွၢ်စၢ်ဖးဒိၣ်ဘၣ်. သီခါတၢ်ဘူၣ်န့ၣ်နီၤ, ဖၠၣ်တၢ်ဘူၣ်န့ၣ် 2 နံၣ်တဘျီ 3 နံၣ်တဘျီမး ပှၤမၤဘူၣ်တဘျီလီၤမ့ၢ်နီၤ. န့ၣ် ဘၣ်ကိးနံၣ်နံၣ်န့ၣ် အဝဲသ့ၣ်သဝီ မ့ၢ်တမၤဘူၣ် သီခါတၢ်ဘူၣ်ဘၣ်နၤအံၤသ့ၣ်န့ၣ်နီၤ, ဖၠၣ်တၢ်ဘူၣ်ဘၣ်နၤအံၤသ့ၣ်န့ၣ် သဝီလၢအခိၣ်ဃၢၤသ့ၣ်တဖၣ်န့ၣ် ညီနုၢ် မၤဘူၣ်ဝဲဒၣ်ဖၠၣ် သီခါတၢ်ဘူၣ်သ့ၣ်ယၤဒီးနီၤ, မၤဘူၣ်ဒၣ်လၢဖၠၣ်ပူၤ ဖၠၣ်ဘူၣ်သ့ၣ်ယၤဒီး သနာ်က့သ့ၣ်န့ၣ် တနံၣ်ညါအံၤန့ၣ် တဲဝဲဒၣ်သဝီခိၣ်ဃၢၤအီၤဒီးတမၤဘူၣ်ဒၣ်ဘၣ်, မၤဘူၣ်ဒုးမၤဘူၣ် မၤဘူၣ်နၤအံၤသ့ၣ်ဖဲ မၤတပှဲၤငါဝဲဒၣ် စၢ်ဖိဆံးကီးဖိယါန့ၣ်မ့ၢ်နီၤ, တၢ်တခါန့ၣ်အီၤဒုး ပှၤကွၢ်ဘၣ်ဘျဲလံယၤဒီးနီၤ, စၢ်ဖဲသဝီပူၤသ့ၣ်တဖၣ်ပၣ်အံၤယါန့ၣ်လီၤယၤဒီး အဃိသတးဒီးပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးကွၢ်သးစၢ်ညါယၤဒီးနီၤ, အဲၣ်ဒိးကွၢ်သးစၢ်ဖးဒိၣ်ညါ. ပှၤဒူဖိသဝီဖိလၢသဝီအဂုၤအဂၤသ့ၣ်တဖၣ်န့ၣ် နၤအံၤသ့ၣ်န့ၣ်နီၤ, အဝဲသ့ၣ်နၤအံၤသ့ၣ်န့ၣ် ကန့ၣ်လီၤ, အဝဲသ့ၣ်လူၤဒီနၢ်လူၤကနၣ်ထံတၢ်ယၤဒီးနီၤ, မ့ၢ်တနံၣ်ညါအံၤ တၢ်ယီၤထီၣ်အခါအံၤန့ၣ်မ့ၢ်နီၤ, မ့ၢ်စၢ်ကဂဲၤဖဲလဲၣ်တတီၤလဲၣ်, မ့ၢ်သဝီတဖျၢၣ်န့ၣ် မ့ၢ်ကမၤဘူၣ် သီခါတၢ်ဘူၣ်ယၤမ့ၢ်နီၤ, မ့ၢ်ကမၤဘူၣ်ဖၠၣ်တၢ်ဘူၣ်ယၤ ဟးဒီနုာ်ဒီနၢ်ယၤဒီးနီၤ. သဝီကိးဖျၢၣ်ဒဲးန့ၣ် အဝဲသ့ၣ်ဒီနုာ်ဒီနၢ်လီၤ. လၢခံကတၢၢ်ဘျီဒုန့ၣ် အဝဲသ့ၣ်ဒိးန့ၢ်ဘၣ်တၢ်ကစီၣ်တခါနၤ တၢ်ပရၢတခါနၤဧၢ. တၢ်ကစီၣ်တၢ်ပရၢဟီဒုန့ၣ် ကါအံၤ လၢယွၤဒၢစးအသဝီတဖျၢၣ်အပူၤန့ၣ်နီၤ ဘၣ်တၢ်တ့ဂ့ၤထီၣ်က့ၤ ဘှီဘၣ်ထီၣ်က့ၤ ဃိၣ်လီၢ်လံၤတဖျၢၣ် အဃိသတးဒီးနီၤ ပှၤကမၤဘူၣ်အကံကဲလီၤယၤဒီးနီၤ ပှၤကမၤဘူၣ်တၢ်ဒိၣ်ဒိၣ်မုၢ်မုၢ်လီၤ. တၢ်ဘူၣ်တဘျီညါအံၤဟီဒုန့ၣ် ဘၣ်ဃးဒီးတၢ်တ့သီထီၣ်က့ၤဃိၣ်လီၢ်လံၤနီၤ တၢ်ဘှီဘၣ်ထီၣ်က့ၤဃိၣ်လီၢ်လံၤဧါဒီး ဖဲတၢ်တ့သီထီၣ်က့ၤဃိၣ်လီၢ်လံၤ တၢ်ဘှီဘၣ်ထီၣ်က့ၤဃိၣ်လီၢ်လံၤတဘျီညါအံၤန့ၣ်နီၤ သထ့ဟဲလၢဝ့ၢ်ပူၤမးနီၤ သထ့န့ၣ်ဟဲလၢဝ့ၢ်ပူၤလီၤဒု ဟဲတ့ဂ့ၤဟဲဘှီဂ့ၤထီၣ်က့ၤဃိၣ်လီၤဒုန့ၣ်နီၤ ကဖံးပၠးဒီးစၢ်မးနီၤ ကငါပၠးဒီးစၢ်တထံၣ်ဃီန့ၣ် ကမၤဘူၣ်ဒိၣ်ဒိၣ်မုၢ်မုၢ်ကံကံကဲကဲလီၤယၤဒီး မ့ၢ်ဘျီဒုန့ၣ် စၢ်မံၤဖးဒိၣ်တခိၣ်အံၤန့ၣ် ကဂဲၤကလံၣ်သၢနၤညါ ပှၤတုၤလၢပှၤဒူဖိသဝီဖိသ့ၣ်တဖၣ်လၢအိၣ်ခိးကနၣ်တၢ်ပရၢတၢ်ကစီၣ်သ့ၣ်တဖၣ်န့ၣ်နီၤ တုၤလၢနၢ်ဟူထီၣ်တၢ်ဝဲအံၤဘျီဒုန့ၣ် တၢ်ဂ့ၢ်ဝဲအံၤဘျီဒုန့ၣ် ပှၤအံၤ နၤသူၣ်ခု ယၤသူၣ်ခုနီၤ ဘၣ်ကနီၤနီၤန့ၣ် ဂဲၤကလံၣ်ဖုတကလံၣ်ဖုတကျဲဖုတကျီပၠးအိၣ်တနီၤဒံးနၤဧၢနီၤ ဘၣ်တနီၤနီၤန့ၣ် ပှၤကလဲၤဆ့ၣ်နီၤကွၢ်ဘၣ်စၢ်လီၤယၤဒီးနီၤ သူၣ်ခုသးခုမုၣ်ကနီၤဖိသၣ်ခွါသ့ၣ်နၤသ့ၣ်န့ၣ် ဟိးထီၣ်ဂဲၤထီၣ်ယၤဒီးနီၤ စးထီၣ်ဖဲန့ၣ်နီၤ ညောင်ပင်သာသဝီဖိသ့ၣ်တဖၣ်န့ၣ် အဝဲသ့ၣ်ပာ်ဆူၣ်အသးဒီး အဝဲသ့ၣ်ပာ်ဃာ်အဂံၢ်အဘါလၢ အကလဲၤကွၢ်စၢ်န့ၣ်လီၤ. မ့ၢ်ဘျီဒုန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်နာ်စုနာ်ခီၣ်နၤဧၢ, ဘီးက့ၣ်လီၤစုတဘိဘၣ်တဘိ နာ်စုနာ်ခီၣ်, တသီလံ, န့ၢ်တသီလံနီၤ, မုၢ်နံၤမုၢ်သီမ့ၢ်တုၤဃီၤလၢမုၢ်တနံၤန့ၣ်ဒု ပကလဲၤကွၢ်ဘၣ်စၢ်လီၤယၤဒီး တၢ်လၢယွၤဒၢစ့အသဝီန့ၣ် တဲဒၣ် အဝဲမ့ၢ်ကဘၣ်လဲၤကွၢ်စၢ်လၢသဝီတဖျၢၣ်န့ၣ်န့ၣ် အဝဲသ့ၣ်န့ၣ် ကဘၣ်လဲၤလၢထံကျဲတကပၤမ့ၢ်နီၤ, လၢခိကျဲတကပၤန့ၣ် အဝဲသ့ၣ်လဲၤဝဲဒၣ်တသ့ဘၣ်တန့ၢ်ဘၣ်. အဃိသတးဒီးတဲဝဲဒၣ် အဝဲသ့ၣ်မ့ၢ်ကဟးထီၣ်လၢထံကျဲတကပၤန့ၣ် အဝဲသ့ၣ်ဘၣ်လဲၤဒိးချံ စးထီၣ်လၢ ဂီၤခီ 8 နၣ်ရံၣ်မးဒီး အဝဲသ့ၣ်ကလဲၤတုၤလၢသဝီတဖျၢၣ်န့ၣ်နီၤ, လၢစၢ်ဂဲၤကလံၣ်သဝီတဖျၢၣ်န့ၣ်လၢ မုၢ်နၤခီ 8 နၣ်ရံၣ်အဆၢကတီၢ်န့ၣ်မးလီၤ. တဘိးဘၣ်နီၤ ဘၣ်လဲၤဒိးချံန့ၣ် ညောင်ပင်သာအသဝီန့ၣ်န့ၣ် အါတက့ၢ်အဝဲသ့ၣ်မ့ၢ်လဲၤလၢသဝီတဖျၢၣ်အံၤတဖျၢၣ်က့ၤန့ၣ် အဝဲသ့ၣ်ဘၣ်ဒိးချံလီၤ. သဝီလၢဂုၤဂၤနၤအံၤသ့ၣ်န့ၣ် အဝဲသ့ၣ်ဘၣ်လဲၤဒိးချံတကုာ်ဖိ, ဘၣ်ခီဖျၢၣ်ဖျၢၣ်ဒီး ဘၣ်လဲၤဒိးချံယံၤက့ၤန့ၣ်မ့ၢ်နီၤ. သဝီလၢအဝဲသ့ၣ်ဘၣ်ဟးလၢခိခိၣ်တကပၤအီၤဒုန့ၣ် အိၣ်စှၤလီၤ. အဝဲသ့ၣ်လဲၤလၢခိခိၣ်သ့တကပၤအီၤဒုန့ၣ် သဝီဖဲအဘူးဒီး အဝဲသ့ၣ်သဝီဖဲနဟးဖဲ အမံးနံး 20 သ့ၣ် 15 မံးနံးသ့ၣ် တပဲတပၣ်န့ၣ်ဒု တလိၣ်လဲၤဒီးချံဘၣ်ယၤဒီးနီၤ. မ့မ့ၢ်အဝဲသ့ၣ်ကလဲၤကွၢ်စၢ်ခါအံၤဒု ဘၣ်ဒိးချံတဘိးဘၣ်ယၤဒီးနီၤ. ပှၤညောင်ပင်သာသဝီ ပှၤသဝီဖိသ့ၣ်တဖၣ်အံၤန့ၣ် အစံးစၢ်န့ၣ်တဲတဂ့ၤနီၤ, အဝဲသ့ၣ်အဲၣ်စၢ်န့ၣ်တဲတဂ့ၤ, သဝီသးပှၢ်အနီၢ်ကစၢ်ဒၣ်ဝဲန့ၣ်မးန့ၣ် အဲၣ်စၢ်တပှၢ်လီၤနီၤ, ကွၢ်စၢ်မုာ်တပှၢ်လီၤ. အဃိသတးဒီးတုၤလၢသဝီသးပှၢ်နၢ်ဟူထီၣ်တၢ်ကစီၣ်ဝဲအံၤဘျီဒုန့ၣ်နီၤ, သဝီသးပှၢ်န့ၣ် လဲၤငါန့ၢ်ဝဲဒၣ် ချံဖးဒိၣ်တဘ့ၣ်ယၤဒီးနီၤ. ချံဖးဒိၣ်တဘ့ၣ်အံၤန့ၣ် လၢအဝဲသ့ၣ်သဝီပူၤန့ၣ် ချံတဘ့ၣ်အံၤန့ၣ် အတီသ့ၣ်မုၣ် အတီသ့ၣ်သ့ၣ်မနုၤသ့ၣ်ယၤဒီးနီၤ, တီဘုအတီမနုၤဒ်လဲၣ် တီတၢ်ဖိတၢ်လံၤ တီညၣ်အုၣ်သ့ၣ်အမျိုးမျိုးလီၤယၤဒီး သဝီသးပှၢ်န့ၣ် လဲၤငါန့ၢ်ဝဲဒၣ်ချံတီသ့ၣ်ချံတီတၢ်မျိုးမျိုးတဘ့ၣ်အံၤဘျီဒုန့ၣ် ငါပိာ်ပၠးဝဲဒၣ်ယၤဒီး လၢအဝဲသ့ၣ်ကလဲၤကွၢ်ဘူၣ်အဂီၢ်န့ၣ် မ့ၢ်ဘျီဒုန့ၣ် သဝီသးပှၢ်န့ၣ် ဒိထီၣ်မိၢ်ဒဲဒဲဒဲဘျီဒုန့ၣ် ကိးဖှိၣ်ပှၤဒူဖိသဝီဖိ ကဲ နသုကလဲၤကွၢ်ဘၣ်သးဘူၣ်ပှဲၤဂၤလဲၣ်, ပှၤလၢကလဲၤကွၢ်ဘူၣ်သ့ၣ်တဖၣ်န့ၣ်နီၤ အခါအံၤန့ၣ် ယငါလိပာ်ဝဲဒၣ် ချံဖးဒိၣ်တဘ့ၣ်လံယၤဒီးနီၤ, ယငါမိာ်ဃာ် ယငါပိာ်ပၠးဝံၤလံ, ပှၤလၢဘၣ်သးလဲၤကွၢ်ဘူၣ်သ့ၣ်တဖၣ်န့ၣ် တဂၤစါလဲၣ်စါလဲၣ်န့ၣ် ဘၣ်ထုးထီၣ်စ့ဘျီဒုန့ၣ် ဘၣ်ဟဲဟ့ၣ်လီၤယၤယၤဒီးနီၤ. ပှၤသးပှၢ်န့ၣ် ကၠီၣ်ညၣ်လီၤတထံၣ်ဃီန့ၣ်နီၤ, ပှၤယၤကလဲၤ နၤကလဲၤ ယၤကလဲၤယၤဒီးနီၤ, နၤယိၤဃီစု ယၤယိၤဃီစ့, ပှၤတထံၣ်ဃီန့ၣ် သူၣ်ဖှံသးညီယၤဒီးနီၤ. တုၤလၢမုၢ်နံၤမုၢ်သီတုၤဃီၤဘျီဒုန့ၣ် ပှၤဒူဖိသဝီဖိသ့ၣ်နီၤ, နၤဝံထီၣ်ဒီးနထၢၣ် ယၤဝံထီၣ်ဒီးယထၢၣ်လီၤဒုန့ၣ် အဝဲသ့ၣ်လဲၤအိၣ်ခိးတၢ်လၢထံကျိနံၤန့ၣ်လီၤ. တုၤလၢချံကဘီဟဲတုၤလီၤဒုန့ၣ် လၢချံကဘီတဘ့ၣ်အပူၤန့ၣ် ပာ်ဝဲဒၣ်ဒီးပှၤနီၣ်ချံဖိတဂၤဒီး ပှၤနီၣ်ချံဖိအကၠီတဂၤန့ၣ်လီၤ. တချုးလၢဟးထီၣ်ဒံးဘၣ်န့ၣ် သဝီသးပှၢ်န့ၣ် စံးကွၢ်ဝဲဒၣ် မ့ၢ်ပှၤ စိကိးဂၤဒဲးယဲမ့ၢ်နီၤ, မ့ၢ်ပှၤဟဲကိးဂၤဒဲးယဲ, တၢ်အိၣ်လၢစရီပူၤခဲလၢာ်လီၤမ့ၢ်နီၤ, ပှၤလၢဟ့ၣ်လီၤပာ်စ့, ဟ့ၣ်လီၤပှၤချံကဘီအပှ့ၤသ့ၣ်တဖၣ်န့ၣ်ယါဒီး, တုၤလၢစံးကွၢ်ဝဲဒၣ်အီၤ ပှၤဟဲဖှိၣ်လၢာ်လံ, တုၤလၢာ်လံဘျီဒုန့ၣ် နၤထီၣ်လၢကဘီပူၤ ယၤထီၣ်လၢချံကဘီပူၤဒီး, အဝဲသ့ၣ် စးထီၣ်ဟးထီၣ်ဝဲဒၣ်အတၢ်လဲၤကွၢ်စးတဘျီညါအံၤန့ၣ်လီၤယါဒီး ခီဖျိလၢသဝီသးပှၢ်န့ၣ် အထၢပာ်စ့ကူကူလၢလၢအဃိသတးဒီး, အဝဲသ့ၣ်ကဖီအီၣ်တ့အီၣ်တၢ်အဂီၢ်န့ၣ် လၢချံကဘီတဘ့ၣ်အပူၤန့ၣ် ဃုသးတဲအီၤဒီးအိၣ်, အံသၣ်ဆိကမိၣ်ပသၢသၣ်သ့ၣ်မနုၤသ့ၣ်အီၤဒီး အိၣ်ခဲလၢာ်လီၤ, ပၣ်ခဲလၢာ်လီၤယါဒီး ဘၣ်မနုၤဃိလဲၣ် အဝဲသ့ၣ် ဒိးထီၣ်ချံကဘီအံၤန့ၣ် စးထီၣ်လၢဂီၤခီ 8 နၣ်ရံၣ်န့ၣ်, အဝဲသ့ၣ်ကလဲၤတုၤလၢ မုၢ်နၤခီ 8 နၣ်ရံၣ်မးတမ့ၢ်ဧါ, လၢတၢ်ဘၢၣ်စၢၤန့ၣ် မုၢ်ထူၣ်ထီၣ်ဂီၤခီဒီးကအီၣ်မ့ၤတပစး, မုၢ်ထူၣ်ထီၣ်ဒီးကအီၣ်တပစး, ဟါလီၤခီဒီး တဲတဘၣ်လၢၤဘၣ်ယါဒီးနီၤ, နၤကလဲၤပှ့ၤအီၣ် ယၤကလဲၤပှ့ၤအီၣ်လၢဘူၣ်ပူၤလီၤယါဒီး ဖဲန့ၣ်နီၤ မ့မ့ၢ်လၢအပိာ်မုၣ်သ့ၣ်တဖၣ်န့ၣ် တဲဒၣ်စီလီၤပသၢဂီၤပသၢဝါယါဒီးနီၤ, တိၢ်လီၤမိၢ်အဲၣ်သူမိၢ်အဲၣ်သၣ်, ပှၤလၢသ့စုၣ်ထီၣ်မ့ၤတနီၤသ့စုၣ်ထီၣ်, ပှၤလၢမၤကဲၤလီၤမ့ၣ်အူတနီၤမၤကဲၤလီၤမ့ၣ်အူယါဒီး, မ့မ့ၢ်လၢအပိာ်ခွါဖိသ့ၣ်တဖၣ်န့ၣ်ဟီဒုန့ၣ်နီၤ ဆ့ၣ်နီၤစဲးသးဒီးထံချီဘျီဒုန့ၣ် ပှၤဆ့ၣ်နီၤအီပၠးဒီးထံချီလၢချံပူၤန့ၣ် နံၤကဝဲၢ်ပျီၣ်ကဒီမုာ်ဒိၣ်မးယါဒီးနီၤ သူၣ်ဘီၣ်သးစၢ်တနီၤဟီဒုန့ၣ်နီၤ မ့ၢ်နၤကျ့ၣ်ခူသူၣ်လီၤသးဟီဧါ, မ့ၢ်နမဲာ်ချံဒီးယမဲာ်ချံတိၢ်နီၣ်လီၤသးဟီဧါမ့ၢ်နီၤ, မ့ၢ်တၢ်ကွၢ်သ့ၣ်တဖၣ် တိၢ်နီၣ်လီၤသးဟီဧါ ယါဒီးနီၤ, ပိာ်ခွါဘၣ်တနီၤနီၤန့ၣ်မ့ၢ်နီၤ သူၣ်ဘီၣ်သးစၢ်ပိာ်ခွါဖိဘၣ်တနီၤနီၤန့ၣ် လ့ၣ်ထီၣ်ထီၣ်လ့ၣ်လၢလိၤဖဲမုၣ်ကနီၤအကပၤန့ၣ်မ့ၢ်နီၤ ခိၣ်အဃၢၤဖဲပၢ်န့ၣ်, ပှၤအိၣ်တသ့အိၣ်တဘၣ်လၢၤဘၣ်ယါဒီးနီၤ တုၤလၢမုၢ်ထူၣ်ဒီး မ့ၤဖိကသူဖိမံဘျီဒုဒီး အဝဲသ့ၣ် ဆ့ၣ်နီၤဝဲလီၤလၢ ချံပူၤဘျီဒုန့ၣ် အီၣ်သကိးမ့ၤပြီယါဒီး ချံန့ၣ် တမ့ၢ်ချံဖိဆံးဘၣ်မ့ၢ်နီၤ, ချံကဘီလၢပှၤတီၢ်သ့ၣ်ပှၤတီၢ် သွဲၣ်လးမံသွ့သ့ၣ်နၤသ့ၣ်မ့ၢ်နီၤ, ပှၤတီၢ်အံသၣ်ညၣ်အုၣ်ဆိကမိၣ်ဒီး ဖးလဲၢ်ဖိက့ယါဒီးနီၤ, အဝဲသ့ၣ်ဆ့ၣ်နီၤဝဲလီၤန့ၣ် ဖီအီၣ်မ့ၤသ့ၣ်နၤသ့ၣ်တြီၢ်မုာ်မုာ်နီၢ်နီၢ်လီၤယါဒီးနီၤ. အီၣ်မ့ၤအီထံဝံၤမုၢ်ဃ့ၢ်လီၤ 1 နၣ်ရံၣ်သ့ၣ်တဖၣ်ပၢ်န့ၣ်ဘျီဒုန့ၣ် တၢ်ကိၢ်ဆူၣ်ထီၣ်က့ၤ တဲဝဲဒၣ်, တုၤလၢတၢ်ကိၢ်ဆူၣ်ထီၣ်ဘျီဒုန့ၣ် မ့မ့ၢ်လၢပှၤသူၣ်က့သးပှၢ်တနီၤဟီဒုန့ၣ်နီၤ ပှၤပျဲအိၣ်အီၤလၢ ချံကဘီအခၢၣ်သးန့ၣ်မ့ၢ်နီၤ, အိၣ်ဒီးအခိၣ်ဒိးတစဲးဖိက့ၤ ယါဒီး ခိၣ်ဒိးအိၣ်တဝးဖိက့ၤ. မ့မ့ၢ်လၢပှၤသူၣ်ဘီၣ်သးစၢ်သ့ၣ်ဟီဒုန့ၣ် နခိၣ်မီၤဃီဘ့ၣ်ဘီၣ်လၣ်ပၢ်ဒီး နကျၢၢ်ထီၣ်နခိၣ်မီၤဃီဘ့ၣ်ဘီၣ်လၣ်ယါဒီးနီၤ, ပှၤလၢအခိၣ်မီၤဃီဘ့ၣ်ဘီၣ်လၣ်အတၢ်တပာ်နီတမံၤဘၣ်သ့ၣ်တဖၣ်န့ၣ်ဟီဒုန့ၣ် အလုာ်ထီၣ်အထဲအိၣ်တနီၤ, ကးဘၢထီၣ်အခိၣ်သၣ်ဃံဒီးဆ့ကၤသ့ၣ်အိၣ်တနီၤက့ၤနီၤ. တဲဝဲဒၣ်အဝဲသ့ၣ်သဝီန့ၣ် အိၣ်ဒီးထံထီၣ်ထံလီၤက့ၤနီၤ. အဝဲသ့ၣ်ကလဲၤတၢ်န့ၣ် အဝဲသ့ၣ်ဘၣ်ကွၢ်ဝဲဒၣ်လၢထံထီၣ်အဆၢကတီၢ် မ့ၢ်ဘျီဒုန့ၣ် ထံမ့ၢ်လီၤန့ၣ် နဘၣ်အိၣ်ခိး, ထံမ့ၢ်ထီၣ်မးဒီး နလဲၤတၢ်သ့မ့ၢ်နီၤ. အခါအံၤဟီဒုန့ၣ် ဘၣ်လၢထံထီၣ်အဆၢကတီၢ်အဃိသတးန့ၣ် အဝဲသ့ၣ်လဲၤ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 တၢ်ယါဒီးနီၤ. တုၤလၢမုၢ်ဃ့ၢ်မုၢ်ဟါလီၤဘျီဒုန့ၣ် တၢ်ကိၢ်ကိၢ်ညၣ်လီၤက့ၤ. မ့ၢ်ဘျီဒုန့ၣ် ပှၤလၢဒိးလၢတၢ်မဲာ်ညါကးဘၢအီၣ်သးဒီးထဲဒီး ဆ့ကၤသ့ၣ်မနုၤသ့ၣ်တဖၣ်န့ၣ်ဒီး ကိၢ်ညၣ်လီၤဖးဒိၣ်ယါဒီးနီၤ. တဲဝဲဒၣ်ထံမ့ၢ်လီၤနၤအံၤသ့ၣ်န့ၣ် အဝဲသ့ၣ်ဘၣ်လူၤဝဲဒၣ်လၢထံအါ, အဝဲသ့ၣ်ဘၣ်လူၤဝဲဒၣ်လၢထံအါအလီၢ်ဘျီဒုန့ၣ် ဘၣ်နီဝဲဒၣ်ချံကဘီဖိအံၤန့ၣ်လီၤ. ထံမ့ၢ်ထီၣ်ဒုန့ၣ် အဝဲသ့ၣ်တလိၣ်လူၤဝဲဒၣ်အကၠိၣ်ဘၣ်ယါဒီးနီၤ, အကျဲဘၣ်ယါဒီး ထံမ့ၢ်လီၤန့ၣ် အဝဲသ့ၣ်ဘၣ်လူၤဝဲဒၣ် ထံအါအလီၢ်မ့ၢ်နီၤ. အဃိသတးန့ၣ် ဘၣ်နီဝဲဒၣ်အချံကဘီအံၤသ့သ့ဘၣ်ဘၣ်ယါဒီး သနာ်က့သ့ၣ်န့ၣ် အဝဲသ့ၣ်အိၣ်ဖျဲၣ်ထီၣ်ဖဲန့ၣ် ဒိၣ်ထီၣ်ဖဲန့ၣ် ဖံးအီၣ်မၤအီၣ်တၢ်ဖဲန့ၣ်လီၤဒုန့ၣ် လၢအဝဲသ့ၣ်အဂီၢ်န့ၣ် တၢ်သ့ၣ်တဖၣ်အံၤတမ့ၢ်တၢ်နီတမံၤလၢၤဘၣ်ယါဒီးနီၤ. တဲဒၣ်ကဘီဖိတခိၣ်အံၤနီၤ, ချံကဘီဖိတခိၣ်အံၤ လဲၤဒၣ်အစဲးသီၣ်ထုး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  မးမးဖိလီၤယါဒီးနီၤ. သနာ်က့သ့ၣ်န့ၣ် တဲဝဲဒၣ် အိၣ်တကၠိၢ်ဖိဘျီဒုန့ၣ် ချံကဘီတခိၣ်အံၤ အစဲးသီၣ်တမၣ်လၢၤဘၣ်နီၤ, သီၣ်ဆူၣ်ထီၣ်တထံၣ်ထံၣ်, သီၣ်စၢ်လီၤတထံၣ်ထံၣ်နၤ. လီၢ်ခံကတၢၢ်ဘျီဒုန့ၣ် ချံကဘီတခိၣ်အံၤ အစဲးလီၤပ့ၤဝဲဒၣ်တထံၣ်ဃီန့ၣ်လီၤ. သဝီသးပှၢ်န့ၣ် အီကၠီ, ကၢ်လီၤဟီလီၤနချံကဘီတခိၣ်အံၤ ဘၣ်မနုၤဒုလီၤ. ဘၣ်မနုၤဃိလၢ နဘၣ်အိၣ်ပတုာ်ချံလဲၣ်. တမ့ၢ်ဘၣ်သးပှၢ်, တမ့ၢ်ယအိၣ်ပတုာ်ဘၣ်. မ့ၢ်စဲးခိၣ်လၢၢ်တဖျၢၣ်အံၤ အဘၣ်မနုၤဒုလဲၣ် တဲတဘၣ်ဘၣ်. ယကကွၢ်စၢပၠးဘၣ်တဘျီ. အါ, ကၢ်လဲၤဟီလဲၣ်. လၢပကလဲၤတၢ်ကက့ၤတၢ်ကၢအံၤမး တၢ်အံၤကဲထီၣ်သး တချုးလၢပဟဲဘၣ်န့ၣ် နတဆဲးကွၢ် နတစံးကွၢ်နစဲးယၤ. ယစံးကွၢ်ယဆဲးကွၢ်ခဲလၢာ်လဲၣ် သးပှၢ်, စဲးတဖျၢၣ်အံၤန့ၣ် အတဟးဂီၤနီတဘျီဒီး အဟးဂီၤခါခါအံၤလီၤ. ခီဖျိလၢချံကဘီတခိၣ်အံၤအစဲးဟးဂီၤအဃိသတးန့ၣ် ပှၤသူၣ်ဘီၣ်သးစၢ်လၢအအိၣ်လၢချံကဘီပူၤသ့ၣ်တဖၣ်အံၤ နၤသီၣ်ထီၣ်ယၤသီၣ်ထီၣ်ယၤဒီး နၤဟူးထီၣ်ယၤဟူးထီၣ်ယၤဒီး မ့ၢ်ဘျီဒုန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ယိၣ်ဒၣ်ညါ, ဘၣ်ယိၣ်ဝဲဒၣ်လၢ အတချုးန့ၢ်ဘူၣ်ဘၣ်လီၤ. ခဲကီးဒီး လဲၤမ့ၢ်စဲးခံန့ၣ် ဆူလၢကၠီလီၤယၤဒီးနီၤ အဝဲသ့ၣ်နၤတဲတမံၤယၤတဲတမံၤယၤဒီး သီၣ်ထီၣ်ဟုဟုဟါဟါယၤဒီးနီၤ လၢချံကဘီပူၤန့ၣ် မ့မ့ၢ်လၢချံကဘီကစၢ်အီၤဒုန့ၣ် အဝဲသ့ၣ်အီၣ်လၢဟါလီၤခီတၢ်အီၣ် အီၣ်မ့ၤလၢဟါလီၤခီသ့ၣ်မးတချုးလၢၤဘၣ်. ကျဲးစၢးဘှီဝဲဒၣ် အစဲးခိၣ်လၢၢ်တဖျၢၣ်အံၤန့ၣ် မ့မ့ၢ်လၢပှၤသူၣ်ဘီၣ်သးစၢ်သ့ၣ်ဟီဒုန့ၣ် တၢ်တဲအီၤလၢဒီးကၢ်လဲၣ်ဟီလဲၣ်, စဲးတဂ့ၤထီၣ်ဒံးယၤ, တဂ့ၤထီၣ်ဒံးယၤနီၤ. မ့မ့ၢ်လၢချံကဘီကစၢ်ဒုတၢ်ဟံးပာ်ဝဲစ့ဘျီဒုဒီး ကုာ်လဲၤလၢ်ယၤဒီးနီၤ ဘှီလဲၤလၢ်ယၤဒီး အဝဲသ့ၣ်နၤအံၤသ့ၣ်န့ၣ် တမ့ၢ်လၢပှၤဘှီစဲးသ့မုၢ်မုၢ်နီၢ်နီၢ်နီတဂၤယဲၢ်ဘၣ်အဃိသတးန့ၣ် အဝဲသ့ၣ်နၤအံၤသ့ၣ်န့ၣ် ဘှီဒုဘှီဘၣ်တကဲတမှဲမးနီၤ. သနာ်က့သ့ၣ်န့ၣ် ဂုာ်ကျဲးစၢးဘှီဝဲဒၣ်လဲၤလၢ်လီၤ. တၢ်ခံးလီၤလံ, တၢ်ခံးလီၤဘျီဒုန့ၣ်နီၤ လၢအဝဲသ့ၣ်အိၣ်တကပၤန့ၣ် တဲဒၣ်ထံထီၣ်လံနီၤ. တုၤလၢထံထီၣ်ဘျီဒုန့ၣ် အဝဲသ့ၣ် ထုးထီၣ်ဝၣ်ဖးထီဘျီဒုန့ၣ်နီၤ သုးဃီၤဝဲဒၣ်အချံကဘီတခိၣ်အံၤနီၤ ဆီၣ်လီၤဝဲဒၣ်ဒီးဝၣ်ဘျီဒုန့ၣ်နီၤ ဆီၣ်သုးဃီၤဝဲဒၣ်လၢ ကၢၢ်ကပၤန့ၣ်လီၤ. ကၢၢ်နံၤန့ၣ်လီၤ. ဖဲန့ၣ်သဝီသးပှၢ်န့ၣ်နီၤ တဲဝဲဒၣ် ကဲ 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 ပှၤဒူဖိသဝီဖိသ့ၣ်မးနီၤ, သုစံၣ်လီၤအိၣ်ဘှံးအိၣ်သါဆိလၢတၢ်ဖီလာ်ယၤဒီးနီၤ, သုအိၣ်လၢချံကဘီပူၤဒီး သုလိၤတကံတကး ပျိၣ်ဆါမနၤဆါလၢာ်လံကဲဧါသုယၤဒီး, ဖဲန့ၣ်ပှၤ စဲးလီၤဝဲဒၣ်ဃီတဘိမးနီၤ, အဝဲသ့ၣ်ကဘီသ့ၣ်တဖၣ်န့ၣ် ညီနုၢ်ဟးကၠီၤဒီးဃီတဘိ, မ့ၢ်စံၣ်လီၤလၢကၢၢ်ကပၤန့ၣ် အဝဲသ့ၣ်ပိာ်လီၤဝဲဒၣ်ဃီတဘိန့ၣ်ဘျီဒုန့ၣ် ပှၤလဲၤတၢ်က့ၤတၢ်ဖိသ့ၣ်စံၣ်လီၤဝဲဒၣ်ဖဲဃီတဘိလိၤန့ၣ် ပှၤဒူဖိသဝီဖိသ့ၣ်စံၣ်လီၤဘျီဒုန့ၣ်, တနီၤတနီၤဟီဒုန့ၣ်လဲၤ ဟးဖှံဟးဃၢယၤဒီးနီၤ, တနီၤဟီဒုန့ၣ်ဆိပျိၣ်, တနီၤဟီဒုန့ၣ်ဟးဝ့ၤဟးဝီၤဖဲတၢ်ပဲာ်ပၢ်န့ၣ်ဘျီဒုန့ၣ်, တဲသကိးတဲသမုၢ်တဲသကိးတၢ်ယၤဒီး, တနီၤနီၤဟီဒုန့ၣ်, အဝဲသ့ၣ်ဘၣ်ယိၣ်ဝဲဒၣ်လၢ တၢ်အံၤဒုမ့ၢ်ကတုၤလၢဘူၣ်ပူၤဒံးဧါ, ဘၣ်ယိၣ်ဝဲဒၣ်ထဲ တလဲၤဘၣ်ဘူၣ်လၢၤဘၣ် တတုၤလၢဘူၣ်လၢၤဘၣ်ဒီး ခဲကီးကတုၤစဲးခံဒီးမးနီၤ, အမဲာ်တမုာ်နါတမုာ်ဘၣ် လီၤပဲလီၤသဲအိၣ်တနီၤဒီးက့ ဒ်ယံာ်ထီၣ်ဒီး တၢ်ဒ်ခံးလီၤန့ၣ်လီၤ. ဟါ, နသုတနၢ်ဟူယၤ, သုနၢ်ဟူဧါ တပုၢ်သီၣ်မနၤသီၣ်န့ၣ် ဟါ, အၢဒီးနီၤ, တၢ်သီၣ်ဝဲအံၤ ကဘၣ်မ့ၢ်ဘူၣ်ဘၣ်လီၤ. တၢ်သီၣ်ဝဲအံၤန့ၣ် သီၣ်လီၤဂာ်ကၢ်သိးဒီး ပှၤဂဲၤကလံၣ်စး, ပှၤပီၢ်တပုၢ်သီၣ်လီၤမုၢ်. မ့ၢ်ဘၣ်ပၠးလဲၣ်, ယွၤဒၣ်စ့န့ၣ် ဘၣ်ယၤအိၣ်ဒံးဖးယံၤဒံးညါဒီး အိၣ်တဘိးဘိးဘၣ်ဒီး အကသီၣ်ကၠိညီတုၤလဲၣ်ညါဒုတမ့ၢ်ဘၣ်. နတၢ်န့ၣ် နသးစွဲဒိၣ်တလၢအဃိသတးန့ၣ် နဟးနၢ်ဟူတမှံကြီတၢ်ဒၣ်လီၤဧါသု. ဖဲန့ၣ်ပှၤသဝီဖိလၢအဃၣ်ဃၢၤတဂၤ ဒီးအနၢ်ကုဘျီဒုန့ၣ်, မ့ၢ်နီၤ, တၢ်ပီၢ်တပုၢ်သီၣ်မနၤသီၣ်အံၤန့ၣ် အဟဲလၢစၢ်လီၤ. ယဆိကမိၣ်ဒုးဖဲတဘိးတယံၤဒီးတၢ်တခွ့ၣ်တခွီၣ်အံၤန့ၣ် ဘူၣ်ကဘၣ်တလိၣ်လိၣ်တၢ်ဟီ. သဝီသးပှၢ်, သဝီသးပှၢ်, နကနၣ်ပၠးဘၣ်ဧါ. သဝီသးပှၢ်နၤအံၤသ့ၣ်န့ၣ် ဒီးအနၢ်ကုဘျီဒုဒီး, အၢနၤ, မ့ၢ်ဒီးနၤ တပုၢ်သီၣ်, ပှၤအူပံသီၣ်နဲသီၣ်မးနီၤ, သီၣ်ညါကၢ်သိးဒီးပှၤဂဲၤကလံၣ်စး သီၣ်န့ၣ်ယါဒီးနီၤ, ခီၣ်ထံးခါဒုး ပှၤဆိကမိၣ်လၢ မ့ၢ်အနၢ်ဟူတမှံနၢ်ဟူကြီတၢ်ကန့ၣ်ဒၣ်လီၤ. သနာ်က့သ့ၣ်န့ၣ် အခါအံၤပှၤကိးဂၤဒဲးဃၣ်ဃၣ်န့ၣ် အနၢ်ဟူကၠိဝဲဒၣ်တပုၢ်သီၣ်မနၤသီၣ်မးနီၤ. ဘျီဒုန့ၣ် တပုၢ်သီၣ်ပံသီၣ်နဲသီၣ်အံၤန့ၣ် သီၣ်ဒ်အံၤဒီးဒ် သီၣ်လီၤလဲထီၣ်လီၤ. ဒ်အံၤဒီးဒ်လီၤလဲထီၣ်အဃိသတးဒီး အဝဲသ့ၣ်ဆၢတဲာ်ဝဲဒၣ်လၢ သဝီသးပှၢ်န့ၣ်မးနီၤ, တဲဝဲဒၣ်လၢ ဘၣ်ဒီးဖဲတၢ်လီၢ်တပဲၢ်တပၢ်အံၤ ဘူၣ်ကဘၣ်တကၠိၣ်ကၠိၣ်ဧါသု. သဝီသးပှၢ်အတံစၣ်စွ့သးန့ၣ် တဲဝဲဒၣ်ဒ်န့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် လၢပှၤသဝီဖိအကျါတဂၤ, သဝီသးပှၢ်ဧၢ, မၤကၢ်အံၤဝံၤလီၤယၤ, သးပှၢ်ဧၢ, ချံကဘီဒီးဟးဂီၤအံၤ, ချံကဘီဒီးတကဲထီၣ်ဒံးက့ဘၣ်. ပမ့ၢ်အိၣ်ခိးတုၤလၢချံကဘီတခိၣ်အံၤဂ့ၤထီၣ်မးဒီး တမ့ၢ်လၢပကလဲၤကွၢ်ဘၣ်ဘူၣ်လၢၤဘၣ်. သးပှၢ်, ပတလဲၤကွၢ်ဘၣ်လၢၤဘူၣ်လၢၤဘၣ်တူၢ်တူၢ်ဒီး ပလဲၤကွၢ်ညီဘူၣ်ဖဲအဘိအံၤဝံၤလီၤယၤ. ယကနၣ်တၢ်အံၤန့ၣ် တပုၢ်ပျီသ့ၣ်နၤသ့ၣ်သီၣ်နဲသ့ၣ်နၤသ့ၣ်သီၣ်အံၤန့ၣ် တမီၢ်အံၤဒုး ကဘၣ်မ့ၢ်စၢ်ဖးဒိၣ် ကးအမံၤဒိၣ်လီၤ သးပှၢ် လၢအကျါတဂၤဟီဒုန့ၣ် တမ့ၢ်ဘၣ်, ဖဲတၢ်လီၢ်တပဲၢ်တပၢ်အံၤန့ၣ် ဘၣ်ယၤသဝီတအိၣ်နီတဖျၢၣ်ဘၣ်. လၢအဝဲတဂၤဟီဒုန့ၣ် နုာ်လီၤတဲဝဲဒၣ်လၢ ယၤဟီဒု ယဖျးထီၣ်ဖျးလီၤဖဲဖဲအံၤမးမးလီၤ. သနာ်က့သ့ၣ်န့ၣ် ယတပာ်သူၣ်ပာ်သးဘၣ်နီတဘျီဘၣ်. ဘၣ်သ့ၣ်သ့ၣ် သဝီတဖျၢၣ်အပူၤန့ၣ် တၢ်လီၢ်အံၣ်ဘျီဒုန့ၣ် ပှၤဟဲမၤဘူၣ်ဖဲဖဲအံၤဟီ နတဲကသ့ဝဲလဲၣ်. တၢ်လီၢ်လဲၢ်လၢအံၤဟီဒုဒီး ပှၤလဲၤဟဲမၤဘူၣ်ဝဲဖဲဖဲအံၤန့ၣ် နတဲန့ၣ်ကဘၣ်မ့ၢ်က့ၤ ဘၣ်သ့ၣ်သ့ၣ် အဝဲသ့ၣ်သဝီန့ၣ် တၢ်လီၢ်အံၣ်ဘျီဒု အဝဲသ့ၣ်ဟဲဃုန့ၢ်တၢ်လီၢ်လဲၢ်လီၤဒုန့ၣ် ဟဲမၤဘူၣ်ဖဲဖဲအံၤဟီ တဲတဘၣ်ဘၣ်. ကဘၣ်မ့ၢ်ကကန့ၣ် မ့မ့ၢ်ပှၤသဝီဖိလၢအခၣ်ဃၢၤတဂၤဟီဒုန့ၣ် သဝီသးပှၢ်ဧၢ, သဝီမ့ၢ်တအိၣ်ဘၣ် ဘူၣ်ကဘၣ်ကသ့ဧါ. သဝီအိၣ်ဃိသးန့ၣ်လီၤသု အခါအံၤ ဘူၣ်ဘၣ်တပုၢ်သီၣ်မနၤသီၣ်အံၤန့ၣ်. မ့တမ့ၢ်ဘၣ်ဟီဒုန့ၣ် ကၢ်သိးဖဲမုၢ်ကၢၤဝဲတဲန့ၣ် ဘၣ်သ့ၣ်သ့ၣ်သဝီတဖျၢၣ်န့ၣ် အတၢ်လီၢ်အံၣ်ဘျီဒုန့ၣ် အဝဲသ့ၣ်မၤဘူၣ်တၢ်လၢအသဝီ သနာ်က့သ့ၣ်န့ၣ် ဟဲတ့ထီၣ်စးက့ၣ်လၢတၢ်ချၢလၢတၢ်ပျီတၢ်လီၢ်ဖးလဲၢ် ဒ်သိးဒီးပှၤကမျၢၢ်သ့ၣ်တဖၣ် ကွၢ်ကန့ၢ်အါအါကတြီၢ်အါအါအဂီၢ်န့ၣ်ဟီဧါ. ကဘၣ်မ့ၢ်ကန့ၣ်ဟီဧါသု. မ့ၢ်နၤ မ့ၢ်နၤ, မ့ၢ်ကန့ၣ်သဝီသးပှၢ်ဧၢ, ပလဲၤကွၢ်စးဖဲဖဲအံၤဝံၤလီၤယၤ, တယံာ်တမီၢ်ဘၣ်စးကဂဲၤကလံၣ်လီၤ. ဖဲန့ၣ်နီၤ မ့မ့ၢ်လၢသဝီသးပှၢ်ဟီဒုန့ၣ် ကဲ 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 ကဲ, နသုသးမ့ၢ်ဆူၣ်တဘၢဘၢအံၤညါဟီဒုန့ၣ် ကဲ လဲၤဒီးလဲၤယါဒီး, သနာ်က့သ့ၣ်န့ၣ် ယကဘၣ်မၢလီၤထွဲနသုတၢ်တခါ သုမ့ၢ်လဲၤကွၢ်ဘူၣ်လဲၤကွၢ်စးလၢပှၤဒူပူၤသဝီပူၤန့ၣ် တဘၣ်ဟးအ့ၣ်လိာ်သးဒီး ပှၤဒူဖိသဝီဖိသ့ၣ်ဖဲဖဲအံၤတဂ့ၤ. မ့ၢ်ဘျီဒုန့ၣ် အပိာ်ခွါသ့ၣ်တဖၣ်န့ၣ် ကွၢ်ထွဲအပိာ်မုၣ်သ့ၣ်တဖၣ်, ကဟုကယာ်အပိာ်မုၣ်သ့ၣ်တဖၣ်နီၤ. ဘျီဒုန့ၣ် နသုကစၢ်န့ၣ် ဟးအ့ၣ်လိာ်သးဒီးပှၤခါဃၢၤတဂ့ၤ. ဟးဒ်သိးသိး လဲၤဒ်သိးသိး က့ၤဒ်သိးသိးနီၤ. နသုတဘၣ်ဟးပြံဟးပြါလီၤဖးနီတစဲးဘၣ်နီၤ. အဒိ နသုမ့ၢ်ဟးပြံဟးပြါဘၣ်ဖုး မ့ၢ်လီၤဖးဘၣ်ဖုး နသုမ့ၢ်အိၣ်တီၢ်ဘၣ်ဖုးတဂၤဂၤန့ၣ် ဟးက့ၤလၢချံကဘီသန့အံၤနီၤ, ဟးက့ၤလၢချံကဘီပအိၣ်ပတုာ်တလိၣ်အံၤန့ၣ် တိၢ်နီၣ်ဃာ်မ့ၢ်မုာ်နီၢ်နီၤ. သဝီသးပှၢ်အဲၣ်လံအဃိသတးဒီးနီၤ ပှၤဒူဖိသဝီဖိသူၣ်ဘီၣ်သးစၢ် မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် နံၤကဝဲၢ်ပျီၢ်ကဒီဘျီဒုန့ၣ် နၤဖုတခွ့ဒီး ယၤဖုတခွ့ဒီးန့ၣ်လီၤယၤဒီး တနၤညါအံၤန့ၣ် ဘၣ်လၢလါပှဲၤဝံၤ လါလီၤတနၤအဃိသတးဒီး လါကပီၤလီၤဝဲဒၣ်ကြုၤကလးယၤဒီးနီၤ သဝီသးပှၢ်န့ၣ် တၢ်လီၤဆီဘၣ်အီၤဒု လီၤဆီဘၣ်အီၤက့ၤ အလ့ၣ်ထီၣ်လ့ၣ်လိၤဖဲဖဲအံၤ တဘျုးဘျီညါလံမးနီၤ. သနာ်က့သ့ၣ်န့ၣ် တနၢ်ဟူသဝီအိၣ်ဖဲဖဲအံၤနီတဘျီဘၣ်. မ့မ့ၢ်လၢ ချံကဘီကစၢ်ဟီဒုန့ၣ် စံးသဝီသးပှၢ်လၢ မ့ၢ်ယန့ၣ်သဝီသးပှၢ်ဧၢ, ပဝဲဒၣ်မး ပတလဲၤကွၢ်ဘၣ်ဘူၣ်ယၤ, နသုလဲၤကသ့ဒီးဒ်လဲၣ်, သုကဲချံကစၢ်ဒီး သုချံဟးဂီၤဒီး သုဘၣ်ဘှီထီၣ်နသုချံ, သုဘၣ်အိၣ်ခိးဝဲနသုချံန့ၣ်. အါ, သးပှၢ်, ပဝဲဒၣ်န့ၣ် ပတကွၢ်ဘၣ်ဘူၣ်ယၤ, တၢ်အံၤတတယါနီတစဲးဘၣ်နီၤ. ကွၢ်ဘၣ်လီၤ, ကွၢ်ဘၣ်လီၤ, တနၤညါအံၤလီၤနီၤ, ကိးဆိပာ်စၢၤ, ခီဖျိလၢနသုချံကဘီဟးဂီၤ နသုဘၣ်ဘှီထီၣ်မ့ၢ်ဝံၤမး ပက့ၤကသ့က့လီၤတမ့ၢ်ဧါ. ဘူၣ်န့ၣ်တမ့ၢ်ထဲတနၤဘၣ်, အိၣ်သၢနၤညါ, ဘူၣ်ဘၣ်ဖဲဖဲအံၤမ့ၢ်ဝံၤနၤအံၤသ့ၣ်န့ၣ်, ဖဲဖဲအံၤမ့ၢ်တဂဲၤကလံၣ်လၢၤဘၣ်နၤအံၤသ့ၣ်န့ၣ်, လၢပကလဲၤယွၤဒၢစ့းသဝီတဖျၢၣ်န့ၣ်န့ၣ် အဂဲၤကလံၣ်သၢနၤညါတမ့ၢ်ဧါ. လဲၤကွၢ်က့ၤလၢယွၤဒၢစ့းအသဝီမးနီၤ. အရ့ဒိၣ်လၢနချံကဘီအစဲးကဂ့ၤဒီးဟီ, ခဲအံၤကီးန့ၣ် ပကလဲၤလၢယွၤဒၢစ့း, မ့ၢ်ဘျီဒုန့ၣ် ပကကွၢ်သကိးဘူၣ်ကိးဂၤဒဲးယါဒီး ချံကဘီအကစၢ်အမံၤလၢအီဝ့ၤတဂၤအံၤန့ၣ် အဝဲအဲၣ်ဒိးလဲၤကွၢ်ဘူၣ်ဘၣ်ဆၣ်သနာ်က့န့ၣ် ခီဖျိလၢအချံကဘီအစဲးဟးဂီၤအဃိသတးဒီး သဝီသးပှၢ်အီၤဒီးတဲအီၤမ့မ့ၢ်ဘၣ်ဘၣ်က့ၤအဃိသတးန့ၣ် အဝဲဘၣ်အိၣ်ခိးဒီး တ့ထီၣ်ဝဲဒၣ်အချံကဘီအံၤန့ၣ်လီၤယၤဒီး စးထီၣ်ဖဲန့ၣ် ပှၤသူၣ်ဘီၣ်သးစၢ်မုၣ်ကနီၤဖိသၣ်ခွါဒီး မုၢ်လံၤမုၢ်ပှၢ်တနီၤမးနီၤ ဒီးသူၣ်က့သးပှၢ်သ့ၣ်တဖၣ်န့ၣ် စးထီၣ်လဲၤဝဲဒၣ်လၢတၢ်သီၣ်အအိၣ်အံၤယါဒီးနီၤ. မ့မ့ၢ်လၢပိာ်မုၣ် သူၣ်ဘီၣ်သးစၢ် ပိာ်ခွါသူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်ဟးဒိၣ်ထီၣ်သီဘၣ်နီၣ်ပျဲၢ်မုၣ်ကနီၤလီၤဒုန့ၣ် အခီၣ်ခါချ့က့ၤနီၤ ဟးညါဆွးဆွးဆွးဘၣ်သးတုၤလံယါဒီးနီၤ ဘၣ်သးလဲၤကွၢ်ဘူၣ်လံယါဒီး လါကပီၤလီၤညါန့ၣ်, လါကပီၤလီၤညါန့ၣ် နကွၢ်တၢ်ဖျါပျီပျီရှဲရှဲလီၤအဃိသတးဒီး သူၣ်ဘီၣ်သးစၢ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်လဲၤခီဝဲဒၣ်ပျီဖးလဲၢ်တဘ့ၣ်, လဲၤခီဝဲဒၣ်ပျီဖးလဲၢ်, တဲဒၣ်အဘၢၣ်စၢၤကအိၣ်လၢတနၣ်ရံၣ်သ့ၣ်တဖၣ်ပၣ်န့ၣ်ဘျီဒုန့ၣ် ထံၣ်ကၠိဘၣ်မ့ၣ်အူကပြုၢ်ကပြီၤဒီး ထံၣ်ကၠိဘၣ်စၤက့ၣ်သ့ၣ်လံ. သဝီသးပှၢ်န့ၣ် ကဲ, သုအိၣ်ပတုာ်ဆိဖဲဖဲအံၤတကၠိၢ်ဖိ, မ့ၢ်ဘျီဒုန့ၣ် နသုကဘၣ်ကတဲာ်ကတီၤထီၣ်ကူထီၣ်ကးထီၣ်ဒံးတမ့ၢ်ဧါ. ကူထီၣ်ကးထီၣ်ကတဲာ်ကတီၤထီၣ်နသုသးဖဲဖဲအံၤ, ဘူၣ်န့ၣ်အိၣ်ဖဲတၢ်မဲာ်ညါအံၤလီၤ. ဖဲန့ၣ်နီၤ ပှၤနီၣ်ပျဲၢ်ခွါမုၣ်ကနီၤဖိသ့ၣ်တဖၣ်န့ၣ်နီၤ မ့ၢ်လၢပိာ်မုၣ်သ့ၣ်တဖၣ်န့ၣ် လဲထီၣ်ကူလဲထီၣ်ကးမ့ၢ်နီၤ, မ့ၢ်ဘျီဒုန့ၣ် ထုးထီၣ်ဝဲဒၣ်ဒီးအမဲာ်ကလၤကရံၣ်ဒံၣ်ဖိတဘ့ၣ်, ဒွံးထီၣ်နခါနံၤ ဖှူထီၣ်သနးခါသ့ၣ်ညါဒီး မ့မ့ၢ်လၢအပိာ်ခွါသ့ၣ်တဖၣ်ဟီဒုန့ၣ် မ့ၢ်တနီၤနီၤဟီဒုန့ၣ် လဲထီၣ်အထဲကူလဲထီၣ်ဆ့ကၤ, ဘၣ်တနီၤနီၤဟီဒုန့ၣ် ကူထီၣ်ဒီးဖျီၣ်ခံထီခီၣ်က့ၤ, ဖျီၣ်ခံထီခီၣ်ဟီဒုန့ၣ် တမ့ၢ်လၢအဝဲသ့ၣ်ကူဘၣ်နီတဘျီယိၣ်ဘၣ်မ့ၢ်နီၤ, အဝဲသ့ၣ်လဲၤငါလၢသကိးအိၣ်တဆီဘျီဒုန့ၣ် မ့ၢ်ဘၣ်တဘၣ်ဒီး ဘၣ်ကူထီၣ်ပၠးခါအံၤမးဘျီဒုန့ၣ် အကျီဒီးအိၣ်တနီၤယ့ၣ်မ့ၢ်နီၤ, လၢဃံးဒီးယီၢ်ဒ့အီၤဒီးအိၣ်တနီၤယ့ၣ်, သနာ်က့သ့ၣ်န့ၣ် မၤတဘၣ်ဘၣ်, ကွၢ်ကူကွၢ်သိးဝံၤလီၤယၤဒီးနီၤ. အဝဲသ့ၣ်ဘှီထီၣ်သးကတဲာ်ကတီၤထီၣ်သးကူထီၣ်သိးထီၣ်ဖှူထီၣ်သနးကိးသနးခါဝံၤဘျီဒုန့ၣ် အဝဲသ့ၣ်ဟဲဃီၤဝဲဒၣ်လၢဘူၣ်ပူၤအံၤန့ၣ်လီၤ. တုၤလၢအဝဲသ့ၣ်ဟဲတကၠိၢ်ဖိဘျီဒုန့ၣ် အဝဲသ့ၣ်ထံၣ်ကၠိဝဲဒၣ် သ့ၣ်ထူၣ်သ့ၣ်တဖၣ်န့ၣ် တဲဝဲဒၣ် အိၣ်ညါကၢ်သိးဒီး ဝးန့ၣ်မ့ၢ်နီၤ, အိၣ်ကၢ်သိးဝးကၢ်သိး zero န့ၣ်မ့ၢ် ကဝီၤကျီကရံၣ်ဒ်ယၤဒီးနီၤ, ဖဲန့ၣ်အိၣ်ဒီးကၠါက့ၣ်မ့ၢ်နီၤ, မ့ၢ်ဘျီဒုန့ၣ် အိၣ်ဒီးပှၤပၠးမံၤလဲၤယိၣ် တကးဒံးဘၣ်န့ၣ်နီၤ အိၣ်ဒီးတၢ်ဆါတၢ်ပှ့ၤ နီၤ ပှၤဆါအီၣ်ကိၣ်ဖိနီဖိတၢ်အီၣ်တၢ်အီစ့ညါန့ၣ်နီၤ, ခီပညီပှၤဆါတၢ်ညါန့ၣ် အိၣ်ညါတၢ်ကျိတကျိတကျိတကျိ စံးတၢ်ဒုးနီၤ တၢ်အီၣ်တၢ်အီအိၣ်ဆိး တၢ်ဂဲၤလိာ်ကွဲသ့ၣ်မနုၤသ့ၣ် အိၣ်အမျိုးမျိုးအကလုာ်ကလုာ်ယါဒီးနီၤ. တဘျီညါအံၤန့ၣ် အဝဲသ့ၣ်နုာ်လီၤလၢဘူၣ်ပူၤဘျီဒုန့ၣ် မ့မ့ၢ်လၢသဝီသးပှၢ်ဒုန့ၣ် ကဲ သုပလီၢ်ပဒီသုသးနီၤ, သုဟးန့ၣ် သုတဘၣ်လိၣ် ဟးပြံဟးပြါဟးအိၣ်တ့ၢ်လၢအံၤလၢန့ၣ်ဘၣ်နီၤ, ဟးပိာ်လိာ်သးခံမ့ၢ်ဘၢၣ်. သဝီသးပှၢ်န့ၣ် ဟ့ၣ်ပလီၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ကန့ၣ်ယါဒီးနီၤ, မ့ၢ်ဘျီဒုန့ၣ် သဝီသးပှၢ်န့ၣ် ဟးယုာ်ဝဲဒၣ် လၢတၢ်ဆါတၢ်ပှ့ၤလၢဘူၣ်ပူၤန့ၣ်မ့ၢ်နီၤ, ဟးယုာ်ဝဲဒၣ်ဒီး ဟးဆှၣ်တရံးဝဲဒၣ်ဘူၣ်ဝးတဝီန့ၣ်လီၤ. သဝီသးပှၢ်အတံၤစၣ်စွ့သးန့ၣ် ဖဲလၢအဝဲဟးဆှၣ်ဘူၣ်အဆၢကတီၢ်န့ၣ် စးထီၣ်ပာ်သူၣ်ပာ်သးဘၣ်တၢ်တခါ, အပာ်သူၣ်ပာ်သးဘၣ်တၢ်တခါအံၤန့ၣ် တမ့ၢ်တၢ်အဂုၤအဂၤဘၣ်, မ့ၢ်ပှၤလၢဘူၣ်ပူၤသ့ၣ်တဖၣ်အံၤန့ၣ်လီၤ. ပှၤလၢဘူၣ်ပူၤ, ပှၤလၢအဟဲကွၢ်ဘူၣ် ပှၤလၢအဂုၤအဂၤသ့ၣ်တဖၣ်အံၤန့ၣ် အဝဲသ့ၣ်အမဲာ်အနါအတၢ်အိၣ်သးသ့ၣ်တဖၣ်အံၤ လီၤဂာ်ကၢ်သိးဒီး တၢ်တူၢ်ဘၣ်တအိၣ်နီတမံၤဘၣ်နၤ. အမဲာ်ချံတၢ်ကွၢ်နၤအံၤသ့ၣ်န့ၣ် မ့ၢ်ကွၢ်တၢ်တလိၣ်န့ၣ် ကွၢ်တၢ်တလိၣ်န့ၣ်လီၤ. မၤသးကၢ်သိးဒီးတၢ်ဂီၤဖိတဒု ဘၣ်တၢ်ဆွံလီၤဒီးအအ့ၣ်ဒီး ဘၣ်တၢ်မၢအီၤအသိးန့ၣ်လီၤ. မ့မ့ၢ်လၢပှၤဆါတၢ်ပှၤပှ့ၤတၢ်သ့ၣ်တဖၣ်အံၤနၤအံၤသ့ၣ်န့ၣ် အဝဲသ့ၣ်နၤအံၤသ့ၣ်န့ၣ် တလီၤဆီယံၣ်ဖးနၤ. ပှၤဆါတၢ်ဖိတဂၤန့ၣ် လီၤဂာ်ကၢ်သိးဒီးအရိးသံအတိၢ်ရိးဃာ် အဝဲအတၢ်တဲသ့ၣ်တဖၣ်လီၤမ့ၢ်နီၤ. ပှ့ၤယၤ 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 တဲတၢ်တဖျၢၣ်န့ၣ်လီၤ. ပှၤလၢပှ့ၤတၢ်ဒူၣ်နၤအံၤသ့ၣ်န့ၣ် အမဲာ်ချံန့ၣ် ကၢ်သိးဒီးအသးသမူတအိၣ်ဘၣ်လီၤ. မ့မ့ၢ်လၢသဝီသးပှၢ်အတံၤစၣ်စွ့သးဟီဒုန့ၣ် အဝဲ ပာ်သူၣ်ပာ်သးဘၣ်တၢ်သ့ၣ်တဖၣ်အံၤဘျီဒုန့ၣ် တၢ်တမုာ်ဘၣ်အီၤဒိၣ်ဒိၣ်လၢၤဘၣ်. သနာ်က့သ့ၣ်န့ၣ် အဝဲကွၢ်က့ၤပှၤသဝီဖိသ့ၣ်တဖၣ်န့ၣ်နီၤ တၢ်လီၤဒိဒီးဘူၣ်လီၤဒိဒီးပှဲၤယဲၢ်နီၤ ဘၣ်ဖံးတၢ်မၤတၢ်လၢတၢ်စူၤတၢ်လီၤကျါ ဒီးတစူၤ တုၤလၢတၢ်ယီၤထီၣ်ဘျီဒုဒီး အကစၢ်ဟးလိာ်ကွဲဘၣ်လၢဘူၣ်ပူၤပှဲၤပူၤဘျီဒုဒီး ကသးခုက့ၤအသးနီၤ. ကွၢ်က့ၤပှၤသဝီဖိသ့ၣ်တဖၣ်န့ၣ် ဟးကွၢ်တၢ်ညါခိၣ်အီခၣ်အီဘျီဒုန့ၣ်နီၤ သူၣ်ခုသးခုနံၤတိနံၤတဲယၤဒီး သဝီသးပှၢ်န့ၣ် တၢ်အံၤ ဖဲလၢပှၤကိးဂၤဒဲးသူၣ်ခုသးခုသူၣ်ဖှံသးညီအဆၢကတီၢ်အခါန့ၣ်နီၤ ယမ့ၢ်တဲပၠးဘၣ်တၢ်လၢယပာ်သူၣ်ပာ်သးဘၣ်သ့ၣ်တဖၣ်အံၤန့ၣ် တမ့ၢ်လၢအဝဲသ့ၣ်ကနာ်အီၤယၤဘၣ်. ယကကွၢ်တၢ်အိၣ်သးဘျီဒုဒီး သးခုဒၣ်ဝဲတ့ၢ်တ့ၢ်ယ့ၣ်နီၤ. သဝီသးပှၢ်န့ၣ် ဆၢတဲာ်လီၤအသးလၢ အတတဲပၠးတၢ်သ့ၣ်တဖၣ်အံၤဘၣ်နီၤ. တံၤစၣ်စွ့သးန့ၣ် အကစၢ်နၤအံၤသ့ၣ်န့ၣ် ဆိကမိၣ်လီၤအသးလၢ ယၤအံၤတၢ် ယသူၣ်က့သးပှၢ်ထီၣ်ဘျီဒုဒီး မ့ၢ်ယဟးကိၢ်သူၣ်ဂီၤသးတၢ်အါတလၢဟီအသးနီၤ. တၢ်သ့ၣ်တဖၣ်အံၤ ယကစၢ်တဂၤတၢ်ဆိကမိၣ်လီၤအသးနီၤ. တံၤစၣ်စွ့သးန့ၣ် အကစၢ်က့ၤဆိကမိၣ်လီၤက့ၤသးဘျီဒုန့ၣ် အကစၢ်တဲလီၤက့ၤသးကန့ၣ် မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် အတဲဝဲဒၣ်အခါလၢအလွဲၢ်ယကါအံၤအဃိသတးန့ၣ်, ယၤနၤအံၤသ့ၣ်န့ၣ် ယတဲပိာ်အခံက့လီၤမ့ၢ်နီၤ, တဲဝဲဒၣ်ဖှံဖှံညီညီဖိမ့ၢ်နီၤ, အဃိသတးန့ၣ် ယၤနၤအံၤသ့ၣ်န့ၣ် ယဟံးန့ၢ်ဝဲဒၣ်မူးတခါအံၤဘျီဒုန့ၣ်, ယတဲဒ်သိးဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကန့ၢ်ဘၣ်အမူးပှဲၤပှဲၤဒ်သိးဒီး အဝဲသ့ၣ်တဲဝဲဒၣ်န့ၣ်လီၤ. အဃိသတးန့ၣ် ယတဲဒၣ်န့ၣ် မၤသးချ့ချ့ဖိဖှံဖှံဖိယါဒီးနီၤ, တၢ်တဲဖိတယုၢ်အံၤန့ၣ် မ့ၢ်နီၤ rain ကိနုာ်လီၤတဲအါတၢ်ဒီးလံနီၤ. ကဲ ပကစးလဲၤလၢတၢ်တဲနီၤ. ပှၤသူၣ်ဘီၣ်သးစၢ်မုၢ်လံၤမုၢ်ပှၢ်မုၣ်ကနီၤဖိသၣ်ခွါဒီးသဝီသးပှၢ်န့ၣ်နီၤ, အဝဲသ့ၣ်ဟးတရံးရံးတရိးရိးလၢဘူၣ်ပူၤဘျီဒုန့ၣ် အဝဲသ့ၣ်လဲၤလၢ တၢ်ပၠးမံၤလဲၣ်အယိၣ်မ့ၢ်နီၤ, တၢ်ပၠးမံၤလဲၣ်အလီၢ်တလိၣ်နီၤ. လၢတၢ်ပၠးမံၤလဲၣ်ယိၣ်အလီၢ်တဖျၢၣ်အံၤအမဲာ်ညါန့ၣ် တၢ်ကျးလီၤဃာ်ဒီးတၢ်ဂီၤတဘ့ၣ်, တၢ်ဂီၤတဘ့ၣ်န့ၣ် လၢတၢ်ဂီၤတဘ့ၣ်အပူၤန့ၣ်နီၤ, ပှၤခံဂၤန့ၣ် ဖှဲးသဲၣ်ဖးဝဲဒၣ်ပှၤတဂၤဟၢဖၢလီၤဒုန့ၣ်နီၤ, ပှၤခံဂၤလၢဖှဲးသဲၣ်ဖးပှၤတဂၤအံၤဟၢဖၢန့ၣ် ဘုးထုးထီၣ်ဝဲဒၣ်ပှၤတဂၤအသူၣ်အပှ့ၤလီၤဒုန့ၣ် အသွံၣ်သ့ၣ်နၤသ့ၣ်လီၤကၠီၤန့ၣ်နီၤ, ကျးလီၤဃာ်ဝဲဆွဲဃာ်ဝဲဒၣ်န့ၣ် လီၤဂာ်ကၢ်သိးဒီးအနီၢ်ကီၢ်မးလီၤ. ပကံၤသရၣ်ဝဲဆွဲဒၣ်ဝဲ ကွဲးဒၣ်သရၣ်တဂၤအံၤဒု တကလီကလးဘၣ်နီၤ, ဆွဲဒၣ်ဒုဖးလီၤဂာ်ညါနၤ. မ့ၢ်ဘၣ်တဲန့ၣ် တဲဝဲဒၣ်လၢ 3D အခ့ခါအံၤမးန့ၣ် ဘၣ်ဒီးလူၤပှၤဆွဲဒၣ်သရၣ်တဂၤအံၤတချုးဘၣ်နီၤ. မ့မ့ၢ်လၢ တၢ်ဂီၤတဘ့ၣ်အဖီခိၣ်ဟီဒုန့ၣ် ဘၣ်တၢ်ကွဲးလီၤအသးလၢ မံၤလဲၣ်ပှဲၤယၤဒီးနီၤ, ခီပညီန့ၣ် တၢ်ပၠးမံၤလဲၣ်အလီၢ်ယၤဒီး magic ယၤဒီးနီၤ, တၢ်မၤကဒါမဲာ်ယၤဒီး တဲဝဲဒၣ် တၢ်ဂီၤတဘ့ၣ်အံၤန့ၣ်နီၤ, အလီၤဂာ်ထဲလဲၣ်ညါလဲၣ်န့ၣ်, နမ့ၢ်အိၣ်ဘၣ်ဖုးတဂၤ, နမ့ၢ်ကွၢ်ဘၣ်ဖုးတၢ်ဂီၤတဘ့ၣ်အံၤဒု, မ့မ့ၢ်လၢပှၤလၢ အသူၣ်တကျၢၤအသးတကျၢၤဘၣ်, သူၣ်ဘီၣ်သးဘီၣ် သွံၣ်ထံဘီၣ်သ့ၣ်တဖၣ်န့ၣ်ဒု, မ့ၢ်ကွၢ်ဘၣ်တၢ်ဂီၤတဘ့ၣ်အံၤန့ၣ် လီၤဃံၤသးပ့ၤနီၣ်သးသ့ၣ်သ့လီၤနီၤ. ဖဲန့ၣ် သူၣ်ဘီၣ်သးစၢ်မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကဲ သးပှၢ်ဧၢ, ပကနုာ်လီၤကွၢ်မံၤလဲၣ်လီၤနီၤ, ပကနုာ်လီၤကွၢ်တၢ်မၤကဒါမဲာ်လီၤယၤဒီး, ပကကွၢ် ပကကွၢ်ဟ့ၣ် ပကကွၢ်ယၤဒီးနီၤ. သဝီသးပှၢ်နၤအံၤသ့ၣ် အီ ပှၤသဝီဖိဘၣ်သးကွၢ်သးလီၤဒုဒီး အဝဲသ့ၣ်လဲၤဝဲဒၣ်လၢ လဲၤသုးဘူးလီၤအသးလၢ မံၤလဲၣ်ယိၣ်တဖျၢၣ်အံၤအမဲာ်ညါန့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် သဝီသးပှၢ်န့ၣ် အဝဲလဲၤလၢ မံၤလဲၣ်ယိၣ်တဖျၢၣ်အံၤအမဲာ်ညါလီၤဒုန့ၣ်နီၤ, ဖဲနကနုာ်လီၤမံၤလဲၣ်ယိၣ်တဖျၢၣ်အံၤ အကျဲခိၣ်ထံးန့ၣ် အပဲတြီခိၣ်ထံးန့ၣ် ပှၤဆ့ၣ်နီၤထၢစ့ကိးစ့အိၣ်တဂၤ, ပှၤဆ့ၣ်နီၤထၢစ့တဂၤအံၤ ခီဖျိလၢအမ့ၣ်အူတၢ်ကပီၤတအိၣ်အါဘၣ်မးနီၤ, အမံၤလဲၣ်ယိၣ်တဖျၢၣ်အံၤမၤသး ခ့ယုၢ်လီၤဒုန့ၣ် မ့ၣ်အူကပီၤပံၣ်လ့လ့ ပံၣ်လ့လ့လီၤ. အဃိသတးဒီး ပှၤအိၣ်ခိးထၢစ့တဂၤအံၤ အမဲာ်အနါမးန့ၣ် အဝဲသ့ၣ်တထံၣ်ရှဲရှဲဘၣ်မးနီၤ, တဖျါရှဲရှဲဘၣ်ယၤဒီးလၢတၢ်ခံးကျါန့ၣ် သဝီသးပှၢ်န့ၣ် ကးကွၢ်ဝဲဒၣ်ပှၤအိၣ်ခိးထၢစ့တဂၤအံၤ, ဖိဒိၣ်ခွါ, တဂၤစါလဲၣ်, တစိၤ. ဖဲန့ၣ်နီၤ သဝီသးပှၢ်န့ၣ် အဝဲကနၣ်ထံတၢ်ဒီး ပှၤတဂၤအံၤ ယကးတၢ်ဒီးအဝဲ တဲဆၢက့ၤညီတၢ်တစိၤ, တစိၤလီၤ မနုၤဒု နဒုသ့ၣ်ဝၢ်လီၤဟီကဲဘၣ်သးကွၢ်တအိၣ်နီတမံၤဘၣ်နီၤ, တဂၤစါလီၤဒီးတစိၤ. သဝီသးပှၢ်န့ၣ် ဆိကမိၣ်ဒီးပှၤတဂၤအံၤကလဲၣ်နီၤ, ဖိဒိၣ်ခွါဖိတဂၤအံၤ အတၢ်နလဲၣ် အစိၤစၢၤသ့ၣ်တအိၣ်နီတစဲးလဲၣ်. ဖဲန့ၣ်နီၤ သဝီသးပှၢ်န့ၣ် ဃၣ်ဃီၤက့ၤအသးလၢပှၤသဝီဖိသ့ၣ်အိၣ်ဘျီဒုန့ၣ် ကဲ, တဂၤတစိၤ တဂၤတစိၤနီၤ. နၤထုးထီၣ်စ့ ယၤထုးထီၣ်စ့မးနီၤ, ဟ့ၣ်လီၤစ့ဝံၤဘျီဒုန့ၣ် အဝဲသ့ၣ်လဲၤနုာ်လီၤဝဲဒၣ်လၢယိၣ်ကိပူၤန့ၣ် တုၤလၢအဝဲသ့ၣ်လဲၤနုာ်လီၤလၢယိၣ်တဖျၢၣ်အံၤပူၤလီၤဒုန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤသူၣ်ဘီၣ်သးစၢ်ဖိသ့ၣ်တဖၣ်န့ၣ် ထွံၣ်, ထွံၣ်, နအုၣ်တၢ်ဒု, မ့ၢ်မနုၤဒုဟဲသံအုၣ်ဒီးဝဲဖဲအံၤလဲၣ်. ဒီးလၢမံၤလဲၣ်ယိၣ်ဒီတဖျၢၣ်အပူၤအံၤန့ၣ် ပှၤဟဲကွၢ်တၢ်လၢပှၤဃၣ်ဃၢၤပှၤဂုၤဂၤဘၣ်ထံၣ်နီတဂၤလဲၣ်. ပှၤကွၢ်တၢ်အိၣ်ပဖှဲးတဖှဲးလီၤဧါ. မ့တမ့ၢ်ဘၣ်ဟီဒုန့ၣ် ပဝၢ်လီၤပှဲၤလံအဃိသတးန့ၣ် အဝဲသ့ၣ်ဘၣ်အိၣ်ခိးတုၤလၢတၢ်တပှဲၤအံၤဝံၤမး ကဘၣ်ဝၢ်လီၤက့ၤလၢခံတဝီဟီဧါ တဲတဘၣ်ဘၣ်နီၤ. ကမ့ၢ်ဧါသၢ. ဖဲန့ၣ်နီၤ ပှၤဒူဖိသဝီဖိလၢ ညောင်သာရွာ သဝီဖိသ့ၣ်တဖၣ်န့ၣ် နၤတဲတမံၤယၤတဲတမံၤယၤဒီး လၢမံၤလဲၣ်အစ့ၢ်ခိၣ်န့ၣ်မးနီၤ, လၢမံၤလဲၣ်အစတံးခိၣ်န့ၣ် တဲဝဲဒၣ် မ့ၣ်အူကပီၤတဖျၢၣ်လီၤမးနီၤ. လၢယိၣ်ပူၤန့ၣ် မ့မ့ၢ်လၢအဝဲသ့ၣ်ဆ့ၣ်နီၤအလီၢ်န့ၣ် တၢ်အိၣ်ညါခံးကွံာ်ကလာ် တုၤလၢအဝဲသ့ၣ်နုာ်လီၤလၢယဲၢ်မူးဘျီဒုန့ၣ် တၢ်နၢအုၣ်ဘၣ်ဝဲသ့ၣ်က့ၤ, မ့ၢ်ဘျီဒုန့ၣ် ကလဲၤဟီလဲၣ်နီၤ, ယဲၢ်မူးတဖျၢၣ်အံၤဒီး မ့ၣ်အူကပီၤပံလ့လ့အိၣ်တဖျၢၣ်လီၤ. ဒီးပဆ့ၣ်နီၤလီၢ်သ့ၣ်နၤသ့ၣ်ဒီး မ့ၣ်အူတကပီၤကွၢ်လီၤသးမးတဖျါဘၣ်. မ့မ့ၢ်လၢသဝီသးပှၢ်အတံၤစၣ်စွ့သးန့ၣ်နီၤ, အသူၣ်ဃၢသးဃၢနၤ, တၢ်ဘၣ်အီၤတမျိုးတပါက့ၤ. သနာ်က့သ့ၣ်န့ၣ် အဝဲတတဲဖျါထီၣ်ဘၣ်နီၤ, အဝဲတတဲတၢ်နီတမံၤဘၣ်, အဝဲ follow ဝဲဒၣ် လူၤဘၣ်န့ၢ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အသးယါဒီးနီၤ. သဝီသးပှၢ်အတံၤစၣ်စွ့န့ၣ်နီၤ, တဲဝဲဒၣ်ပှၤသူၣ်ဘီၣ်သးစၢ်လၢ နသုလီၤမုၢ်လီၤပြါတဂ့ၤနီၤ, မ့ၢ်လဲၤဟးဖှံဟးဃၢတဂၤဂၤန့ၣ် သုလဲၤဆှၢလီၤသးနီၤ. သဝီသးပှၢ်န့ၣ်နီၤ, မ့မ့ၢ်လၢအနီၢ်ကစၢ်တဂၤအတၢ်လိၣ်ဘၣ်ဒုနီၤ, တၢ်ပာ်သးဒုအဲၣ်ဒိးက့ၤလံ. သနာ်က့သ့ၣ်န့ၣ် အဝဲဟးထံၣ်တၢ်သ့ၣ်တဖၣ်အံၤနာ်က့သ့ၣ်န့ၣ် မ့ၢ်အတၢ်ဆိကမိၣ်ဟီဧါနီၤ, မ့ၢ်အကစၢ်တဂၤတၢ်ဆိကမိၣ်ဟီဧါန့ၣ် အဝဲဆိကမိၣ်က့ၤတၢ်သ့ၣ်တဖၣ်အံၤဘျီဒုဒီး ခီဖျိလၢအတၢ်ဆိကမိၣ်တခါအံၤအဃိသတးန့ၣ်နီၤ တအဲၣ်ဒိးဒုးကဲထီၣ်တၢ်သးတံာ်တာ်လၢ ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဘၣ်နီၤ. ဖဲန့ၣ်နီၤ တဲဝဲဒၣ် ပှၤဟဲဝဲလီၤလၢမံၤလဲၤယိၣ်ပူၤဝံၤလၢာ်လံဒီး မံၤလဲၤတစးထီၣ်လၢၤနီတဘျီလၢၤ. မံၤလဲၤသရၣ်ဧၢ, မံၤလဲၤသရၣ်, ပှၤတအိၣ်နီတခါယၤ, ပဟဲနုာ်လီၤအိၣ်ဒၣ်အံၤဖးယံာ်လံဒီး စးထီၣ်ဟီသု, ပျးထီၣ်မံၤလဲၤဟီသု, ဘၣ်သးကွၢ်လံ. အိၣ်တစိၢ်ဖိဘျီဒုန့ၣ်နီၤ, ပှၤခံဂၤ, ဟီ, န့ၣ်, ပှၤခံဂၤအံၤမ့ၢ် မံၤလဲၤသရၣ်သ့ၣ်ဟီဧါသု, ဟါ, ပှၤခံဂၤအံၤ တအိၣ်တၢ်လၤအၢတၢ်ဒုလဲၣ်, မံၤလဲၤသရၣ်ခံဂၤအံၤ တအိၣ်တၢ်လၤအၢညါန့ၣ် တုၤဒၣ်လဲာ်လၢ တဲပြဲၣ်မးကဘၣ်ကိးအီၤလၢပၢ်ဒံးဧါသုတၢ်အံၤ. မံၤလဲၤသရၣ်ခံဂၤအံၤန့ၣ် ဟဲတွံၢ်ထီၣ်ဃုာ်ဝဲဒၣ်ဒီး ပှၤသံတလါတဖျၢၣ်န့ၣ်လီၤ. လၢပှၤသံတလါတဖျၢၣ်အပူၤအံၤန့ၣ် အိၣ်ဒီးပှၤကညီတဂၤ, မံၤလဲၤသရၣ်ခံဂၤ အဝဲသ့ၣ်ဟဲတွံၢ်ဒီး ပှၤသံတလါတဖျၢၣ်အံၤဘျီဒုန့ၣ်နီၤ, ပှၤမံၤလဲၤသရၣ်ဟီဒုန့ၣ် ပကတဲယလဲၣ်, အမဲာ်အနါသ့ၣ်န့ၣ် လီၤပျံၤလီၤဖုးညါနီၤ, လီၤဂာ်ဒ်သိးဒီးတဲပြဲၣ်မးလီၤ. အဃိသတးဒီးလၢအဝဲသ့ၣ်ပှၤသဝီဖိကျါမုၢ်ဂၤတဂၤန့ၣ်နီၤ တဲဝဲဒၣ် မံၤလဲၤသရၣ်ခံဂၤအံၤ လၤအၢတၢ်ဒု တဲပြဲၣ်မးန့ၣ် ကဘၣ်ကိးအီၤလၢပၢ်ဒံးနီၤ. တုၤလၢမုၢ်ဂၤတဂၤတဲထီၣ်ကန့ၣ်ဘျီဒုန့ၣ်နီၤ ပှၤသဝီဖိသ့ၣ်တဖၣ် သူၣ်ဘီၣ်သးစၢ်မုၣ်ကနီၤသ့ၣ်တဖၣ်န့ၣ် နံၤထီၣ်ဝဲပြီကလာ်ယါဒီး လၢပှၤသဝီဖိသ့ၣ်တဖၣ် ကဒုၣ်ဒွဲၣ် ကကီၣ်ကးတကါက့ၤနီၤ, မံၤလဲၤသရၣ်ခံဂၤအံၤန့ၣ် လၢအဝဲတဂၤန့ၣ် ဘီၣ်ပျံၤကလာ်, ဘီၣ်ညါန့ၣ် ဘီၣ်ဒ်သိးဒီး တဲကံၤကုာ်န့ၣ် တဲဝဲဒၣ်. မ့မ့ၢ်လၢအခိၣ်သၣ်ဃံဟီဒုန့ၣ် လူၤကဒိဃာ်ဝဲဒၣ်ပျီစွဲကလာ်. မ့ၢ်ဝံၤဘျီဒုန့ၣ် လၢအလိၤဒီတဂၤလၢာ်န့ၣ်နီၤ အိၣ်ဒီးတၢ်မိၢ်လိၣ်မိၢ်ဃဲၣ်ဒ်သိးပှၤမဲာ်သူသူ ဟဲကဖိးလိၣ်ထီၣ်တတိၢ်တတိၢ်တတိၢ်သ့ၣ်တဖၣ်န့ၣ်မးနီၤ ရဲၣ်လီၤသးညါ လၢအလိၤန့ၣ်နီၤ ပှဲၤပှဲၤအမုၢ်ပှၢ်လိၤန့ၣ် လၢနကွၢ်ဒီးလီၤသးဘၣ်အၢညါနီၤ အမဲာ်အနါသ့ၣ်တဖၣ်န့ၣ် မ့ၢ်ဝံၤလီၤဒုန့ၣ် အနါဒ့အီၤဒီး တထီဒ်သိးပှၤနါဒ့ဘၣ်နီၤ. မ့ၢ်ဘၣ်တဲလၢပှၤနါဒ့ဖုၣ်ဒုးအိၣ်ဒီဒူၣ်, သနာ်က့သ့ၣ်န့ၣ် ပှၤဘီၣ်ယုၢ်တဂၤအနါဒ့န့ၣ်တဲဒၣ် အိၣ်တကုၤလၢ်ဘျီဒုန့ၣ်နီၤ, အပူၤအိၣ်ပၠးဟိပျီဘျီဒုန့ၣ် အနါဒ့န့ၣ် ဘံၣ်တၢ်, အိၣ်ဘံၣ်တၢ်ပၠးဘျီဒုန့ၣ်နီၤ လၢအနၢၣ်ထံးအပူၤခံဆူဘျီဒုန့ၣ် ကကါငါထီၣ်သးဘျီဒုန့ၣ် အိၣ်ဟိပီကလာ်ယါ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ထံၣ်ကဖျါန့ၣ်မးနီၤ ကွၢ်ကဖျါအဂီၢ်န့ၣ် ဒ်သိးဝဲဒၣ်ဒီး ပနၢ်အနါဒ့န့ၣ်နီၤ အဲၣ်ဒိးတဲဝဲဒၣ်န့ၣ်ယါဒီးနီၤ မံၤလဲၤသရၣ်ဘီၣ်အုၣ်ဘီၣ်ဆံၣ်တဂၤအံၤတဲဝဲဒၣ်, နကွၢ်ဒုးတလီၤဂာ်ပှၤကညီနီတစဲးဘၣ်နီၤ, လီၤဂာ်လၢတဲပြဲၣ်ပံာ်တူာ်ပံာ်တၢ်သ့ၣ်မးလီၤနီၤ. တသီဆ့ကၤက့ၢ်ဘၣ်, မ့မ့ၢ်လၢအဖီလာ်တကုာ်ဟီဒုန့ၣ် ကူဃာ်ဒီးထဲကူကွ့လ့တဘ့ၣ်မးနီၤ, ကူဃာ်ဝဲဒၣ်ထဲကူန့ၣ် တုၤလၢအခီၣ်လ့ၢ်ခိၣ်ညါယါဒီးနီၤ ကူဃာ်ထဲကူဖုၣ်ဃီဖိလီၤ. တဲကဒီးဝဲဒၣ် မ့မ့ၢ်လၢမံၤလဲၤသရၣ်လၢဝဲတဂၤဟီဒုန့ၣ် ဃဲညါန့ၣ် ဃဲပဲကလာ် ဒ်သိးဒီးပကၢ်က့ဝၢ်က့ဝၢ်ခီမးလီၤ တဲဝဲဒၣ်. အဂုာ်ဃံသ့ၣ်တဖၣ်န့ၣ်နီၤ ဟဲဖျိးထီၣ်ညါတဘိတဘိတဘိ, ပှၤအိၣ်လၢအယံၤမးန့ၣ် ပှၤမ့ၢ်နာ်ကၠိမးန့ၣ် ပှၤနာ်ဘၣ်ဒံးနီၤ အဂုာ်ဃံပှဲၤဘ့ၣ်လဲၣ်န့ၣ် အမဲာ်သၣ်န့ၣ်နီၤ လီၤဂာ်ဒ်သိးဒီး ပှၤမံတဘျဲဘၣ်အမဲာ်တကွီၤလီၤ. အဘ့ၣ်အကုသ့ၣ်တဖၣ်န့ၣ် က့ၤကျါတံၢ်သးဒီးအဃံဘျီဒုန့ၣ် ပှၤတဂၤအံၤလီၤဂာ်ဒ်သိးဒီး အညၣ်တအိၣ်နီတလိၣ်ဘၣ်နီၤ ညၣ်တအိၣ်နီတစဲးဘၣ်. နဃုကွၢ်လၢခီၣ်ကံၢ်ဒုၣ်အီၤဒီး ဘၣ်ဒီးခီၣ်ကံၢ်ဒုၣ်ဒုန့ၣ် အိၣ်ညါတဘျီထိနီၤ, ကၢ်သိးဒီးဝၣ်က့ဝၣ်ခီန့ၣ် လီၤဂာ်ဝဲတၢ်ဃံတၢ်ကွဲဟဲဂဲၤဆၢထၢၣ်လၢအဝဲသ့ၣ်အမဲာ်ညါန့ၣ်နီၤ, ဒီးအဘီပာ်သ့ၣ်နၤသ့ၣ်လီၤညၢၢ်ညါ မဲာ်ချံသ့ၣ်လီၤကအိညါန့ၣ်, နကွၢ်ဒီးလီၤပျံၤဒိၣ်မ့ၢ်ဒံးတဲပြဲၢ်ဒံးနီၤ. မ့ၢ်လဲၤသရၣ်လၢအဃဲၤတဂၤအံၤနၤအံၤသ့ၣ်န့ၣ် အဝဲနၤအံၤသ့ၣ်န့ၣ် ကူဃာ်ထဲဖုဂီၤဖိလီၤ. ကူဃာ်ထဲကွံာ်လံ အတၢ်တုၤထီၣ်ဖဲ အကူဃာ်ဝဲဒၣ်တုၤဖဲခီၣ်လ့ၢ်ခိၣ်က့လီၤမး. အၢနၤနီၤ လၢပှၤသဝီဖိသ့ၣ်ကဒုၣ်ဒွဲၣ်ကတဲလီၤနံၤတကါက့နီၤ, မ့ၢ်လဲၤသရၣ်လၢဝဲတဂၤန့ၣ် ဘီၣ်ဒီးဘီၣ်တလၢ ဘီၣ်တဘၢပံာ်တၢ်, မ့ၢ်လဲၤသရၣ်လၢအံၤတဂၤဟီဒုဒီး ဃဲဒီးဃဲဒီးဃဲတလၢက့ ဃဲညါဃဲလီၤဂာ်ဒ်သိးပံာ်တၢ်က့လီၤ. သနာ်က့သ့ၣ်န့ၣ် တဲဝဲဒၣ် မ့ၢ်လဲၤသရၣ်တဂၤအံၤ မ့ၢ်လဲၤသရၣ်ခံဂၤအံၤန့ၣ် အတၢ်လီၤပလိာ်အိၣ်တခါ, အတၢ်လီၤပလိာ်တခါအံၤဟီဒုန့ၣ် အဝဲသ့ၣ်ခံဂၤလၢာ်န့ၣ် တလီၤဂာ်ပှၤကညီဘၣ်ဒီး လီၤဂာ်တဲပြဲၢ်န့ၣ်လီၤ. တကးဒံးဘၣ် တဲပြဲၢ်မးန့ၣ် တဲဝဲဒၣ် ဘၣ်ကိးအီၤလၢပၢ်နီၢ်ဆါဒံးန့ၣ်လီၤ. မ့ၢ်လဲၤသရၣ်ခံဂၤအံၤန့ၣ် တနံၤတအ့တဘံၣ်ဖျါမဲာ်နီတထံၣ်ဘၣ်ဒီး လီၤဂာ်ကၢ်သိးဒီးတကနၣ်ဃုာ်ပရံသးတၢ်အါပ့ၤဟ့ၣ်ဂံၢ်ဘါ နီတမံၤဘၣ်. အဝဲသ့ၣ်လီၤဂာ်ကၢ်သိးဒီးတခဲတၢ်နီတမံၤဘၣ်မးနီၤ. ဖဲန့ၣ်တဲဝဲဒၣ် မ့ၢ်လဲၤသရၣ်ခံဂၤအံၤ ပာ်လီၤတလါတဖျၢၣ်အံၤလၢတၢ်ဖီလာ်လီၤဒုန့ၣ် အိးထီၣ်ဝဲဒၣ် ပှၤသံတလါတဖျၢၣ်အံၤအခိၣ်န့ၣ်လီၤ. အဝဲတဂၤအီၤဒု ဖီၣ်လၢအခံလၢဝဲတဂၤဒု ဖီၣ်လၢအခိၣ်ဒီး အိးထီၣ်ဝဲဒၣ် တလါတဖျၢၣ်အံၤအခိၣ်န့ၣ်လီၤ ယၤဒီးနီၤ. အိးထီၣ်ပှၤသံတလါတဖျၢၣ်အံၤဝံၤလီၤဒုန့ၣ် မ့ၢ်လဲၤသရၣ်လၢအဘီၣ်အုၣ်တဂၤအံၤန့ၣ် ကၠီထီၣ်န့ၢ်ပှၤကညီတဂၤလၢတလါတဖျၢၣ်အံၤပူၤန့ၣ်လီၤ. မ့မ့ၢ်လၢပှၤကညီတဂၤအံၤဟီဒုန့ၣ် အစုဟိးခီၣ်ဟိးဒီး ဂုာ်ကျဲးစၢးယူသးလဲၤလၢ်နၤ. ပှၤတဂၤအံၤန့ၣ် ကိးပသူတကဲ ကိးပသူတကီ ယူတကဲ ယူတကီလၢၤဘၣ်ဘျီဒုန့ၣ် လီၤဂာ်ကၢ်သိးဒီးအဂံၢ်လၢာ်အဘါလၢာ်ဘျီဒုန့ၣ် အဝဲလီၤစၢ်လီၤပဲသဲဘျီဒုန့ၣ် အိၣ်က့ၤဝဲဒၣ်ဃိကဒိၣ်နၤ. မ့မ့ၢ်လၢပှၤဒူဖိသဝီဖိသ့ၣ်ဟီဒုန့ၣ် အဝဲသ့ၣ်ခီၣ်ထံးခါန့ၣ် ဆိကမိၣ်ဝဲဒၣ်လၢ ပှၤမ့ၢ်လဲၤသရၣ်ခံဂၤဟဲယီၤဒီး ပှၤသံတလါတဖျၢၣ်ဒီး ကဲဒၣ်တၢ်ဒုးနဲၣ်တၢ်ကမၤကဒါမဲာ် မ့ၢ်လဲၤအတၢ်ဒုးနဲၣ်တခါခါလီၤယၤဒီးနီၤ. အဃိသတးန့ၣ် အဝဲသ့ၣ် ဟဲထီၣ်လံယၤဒီးနီၤ, ပှၤဖးလၢ်အၢ ဖးဘီၣ်အုၣ်ဒီးဖးဃဲၤ တဲပြဲၢ်ဘၣ်ကိးလၢပၢ် မ့ၢ်လဲၤသရၣ်ခံဂၤဟဲထီၣ်လံနီၤ, အဝဲသ့ၣ်ဒဲစုနံၤကဝဲၢ်ပျီၢ်ကဒီယၤဒီးနီၤ, ဟ့ၣ်ဂံၢ်ဟ့ၣ်ဘါယၤဒီး တုၤလၢပှၤဘီၣ်အုၣ်တဂၤအံၤထုးထီၣ်ဝဲဒၣ် ပှၤတဂၤအံၤလၢသ့ၣ်တၢ်ပူၤဝံၤဘျီ လၢပှၤသံတလါပူၤဝံၤဘျီဒုန့ၣ်နီၤ, မ့ၢ်လဲၤသရၣ်ဘီၣ်အုၣ်တဂၤအံၤန့ၣ် အဝဲထုးထီၣ်ဒီးဃဲၤကနၣ်ဖးလဲၢ်တဘ့ၣ်မးနီၤ, အ့ညူအံၤကလးလၢမ့ၣ်အူတၢ်ကပီၤဖီလာ်န့ၣ်နီၤ. ဘျီဒုန့ၣ် နဲၣ်ဃီၤဝဲဒၣ်လၢ မ့ၢ်လဲၤသရၣ်လၢအဃဲၤတဂၤန့ၣ်အိၣ်, မ့ၢ်လဲၤသရၣ်လၢအဃဲၤပဲတဂၤအံၤ ဖီၣ်န့ၢ်က့ၤ ဃဲၤဒီတဘ့ၣ်ဘျီဒုန့ၣ်နီၤ, လၢတတူၢ်ကလာ်တီၢ်ပူၤ လၢတဖျးမဲာ်တီၢ်ပူၤန့ၣ်နီၤ, ဆဲးလီၤဝဲဒၣ်ပှၤတဂၤအံၤအကိာ်ဘိ ဒီးဃဲၤဒီအံၤ တတူၢ်ကလာ်န့ၣ်လီၤ. ဖဲန့ၣ်ပှၤဒူဖိသဝီဖိပှၤဟဲကွၢ်မ့ၢ်လဲၤသ့ၣ်တဖၣ်န့ၣ် အဝဲသ့ၣ် ကိးပသူထီၣ်ညါ, ဟါ, ပြူၢ်ကလာ် ကစၢ်ကျီဘီ. မ့မ့ၢ်လၢ ဘၣ်တၢ်ကိးအကိာ်ဘိတဂၤန့ၣ်ဟီဒုန့ၣ် တသီၣ်လၢၤဘၣ်, သီၣ်ခီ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 ယါန့ၣ်မးနီၤ. မ့ၢ်ဘျီဒုန့ၣ် အသွံၣ်သ့ၣ်တဖၣ်န့ၣ် ဖျိးထီၣ်ညါဖဲ ပှၤထုးဃာ်ဒီးဃဲၤဒီအလီၢ်န့ၣ်မးနီၤ, ပှၤဆဲးန့ၣ်ဘျီဒုန့ၣ် ပှၤက့ၤထုးထီၣ်အံၤဃဲၤဒီန့ၣ် အသွံၣ်သ့ၣ်တဖၣ်န့ၣ် ဖျိးထီၣ်တထံၣ်န့ၣ်နီၤ. အလၢဆ့ၣ်နီၤလၢတၢ်မဲာ်ညါကတၢၢ်သ့ၣ်တဖၣ်န့ၣ်မးန့ၣ် ပှၤပျးမ့ၢ်လဲၤအသွံၣ်ဖျိးထီၣ် ပှၤဒီၣ်လိာ်သးကိာ်ဘိ ပှၤဆဲးကိာ်ဘိသွံၣ်ဖျိးထီၣ်သ့ၣ်တဖၣ်န့ၣ် ဖျိးထီၣ်ဘၣ်ပၠးဝဲသ့ၣ်ဒံးမးနီၤ, ဖျိးထီၣ်တုၤလၢအဝဲသ့ၣ်အိၣ်ညါနၤ. မ့ၢ်ဘျီဒုန့ၣ် မ့ၢ်လဲၤသရၣ်တဂၤန့ၣ် အဝဲယူတီၢ်တဲာ်ဝဲဒၣ်ကၢ်သိးဒီး အိၣ်တီၢ်ဘ့ၣ်တစဲးမးနီၤ, ခိၣ်သၣ်ဃံန့ၣ် လီၤကစဲးလၢဘ့ၣ်တစဲးလီၤ. အဝဲယူတီၢ်တဲာ်ဝဲဒၣ်ဘ့ၣ်တခါန့ၣ်လီၤဒုန့ၣ် အဝဲစိာ်ထီၣ်ဝဲဒၣ်လၢခိၣ်သၣ်ဃံလီၤဒုန့ၣ် အဟးဒုးနဲၣ်ဝဲဒၣ်ပှၤကွၢ်မ့ၢ်လဲၤဖိသ့ၣ်တဖၣ်န့ၣ်မးနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်လီၤဒုန့ၣ် မ့မ့ၢ်လၢ ပှၤဒူဖိသဝီဖိဖဲန့ၣ် မုၢ်လံၤမုၢ်ပှၢ်ပိာ်မုၣ်သ့ၣ်တဖၣ်န့ၣ်ဟီဒုန့ၣ်နီၤ ကွၢ်တဘူၣ်ဘၣ် ဘံၣ်ဃာ်မဲာ်တထံၣ်န့ၣ်ဒီး ကိးပသူထီၣ်ပၠးလၢတၢ်ပျံၤတၢ်ဖုးပူၤယါဒီး ပှၤဖဲန့ၣ်နီၤ ပှၤညါသးယၤ သဝီဖိသ့ၣ်တဖၣ်န့ၣ်မးနီၤ ပှၤသူၣ်ဘီၣ်သးစၢ်နီၣ်ပျဲၢ်သ့ၣ်တဖၣ်န့ၣ် အ့ဟ့ၣ်နီၤ တဲလိာ်သး ပှၢ် ပျးမ့ၢ်လဲၤတခါအံၤ လီၤဂာ်နီၢ်ကီၢ်လီၤဒီးနီၤ အယိၤတံၤအိၣ်ဒၣ်ဒုနီၤ လီၤဂာ်သပှၢ်ကတၢၢ်လီၤနၤ ဒီးသွံၣ်သ့ၣ်နၤသ့ၣ်ဖျိးထီၣ်ညါန့ၣ် အံၤအံၤ လၢဝဲတဂၤနၤအံၤသ့ၣ်န့ၣ် ကိးပသူကိးပတီၤ ပှၤ ပျးဒၣ်အံၤဒု ပျးဒၣ်ဖးသ့ညါက့ၤ ဖးလီၤဂာ်ညါနီၤ. ခိၣ်သၣ်ဃံတဖျၢၣ်အံၤန့ၣ်နီၤ တဲဝဲဒၣ် ဖဲလၢပှၤဒုးနဲၣ်လီၤလၢပှၤကမျၢၢ်ကျါဆၢကတီၢ်န့ၣ် ခိၣ်သၣ်ဃံတိၤလံနၤအံၤသ့ၣ်န့ၣ်နီၤ အကိာ်ပူၤန့ၣ် ဃ့ဒံးတၢ်မၤစၢၤဒံး မၤစၢၤ မၤစၢၤယၤဒီးနီၤ. ခီဖျိလၢခိၣ်သၣ်ဃံတိၤလံဒီး အကိာ်ပူၤအါထီၣ်သးဃ့တၢ်မၤစၢၤဒံးအဃိသတးန့ၣ် ပှၤညောင်သာရွာ ညောင်ပင်သာရွာ သဝီဖိသ့ၣ်တဖၣ်န့ၣ်နီၤ လီၤကမၢကမၣ်ဒီး လီၤတိၢ်လီၤဆီလၢအဝဲသ့ၣ်ဂီၢ်ဒိၣ်မးန့ၣ်လီၤယၤဒီးနီၤ. မ့ၢ်ဝံၤလီၤဒုန့ၣ် မ့ၢ်လဲၤသရၣ်ဘီၣ်အုၣ်ဘီၣ်ဆံၣ်တဂၤအံၤ ကၠီထီၣ်ကဒီးဝဲဒၣ်ဒီးအဃဲၤ ဒီးအကနၣ်ဖးလဲၢ်အ့ၣ်ညွံၣ်အခိၣ်ကၠူကၠူတဘ့ၣ်ဝံၤလီၤဒုန့ၣ် ဖှဲးလီၤဝဲဒၣ်ပှၤတဂၤအံၤအသးနါပှၢ်န့ၣ်လီၤ. ဖှဲးလီၤဝဲဒၣ်စးထီၣ်လၢအကိာ်ဘိခီၣ်ထံးအသးနါပှၢ်န့ၣ်နီၤ တုၤလီၤလၢအဟၢဖၢလီၤဒုန့ၣ် ဟၢဖၢလီၤလဲၤဝဲကွၢ်ကျးလီၤဒုန့ၣ် ပှၤကွၢ်တၢ်ဖိသ့ၣ်တဖၣ်န့ၣ် ကွၢ်ဖျါခဲလၢာ်လီၤယၤဒီး လၢဟၢဖၢပူၤန့ၣ် ပှ့ၤသ့ၣ်ကဖုသ့ၣ်အသူၣ်သ့ၣ်အသးသ့ၣ်ဖျါဝဲဒၣ်လၢာ်ကၠီယၤဒီးနီၤ. မ့ၢ်ဝံၤလီၤဒုန့ၣ် တဲဒၣ် မ့ၢ်လဲၤသရၣ်ဘီၣ်အုၣ်ဘီၣ်ဆံၣ်တဂၤအံၤန့ၣ် ဘုးလီၤဝဲဒၣ်ပှၤတဂၤအံၤဟၢဖၢလီၤဒုန့ၣ်နီၤ ထုးထီၣ်ဝဲဒၣ်အပှ့ၤအသူၣ်အကဖု အပှ့ၤသ့ၣ်တဖၣ်န့ၣ် ပၣ်ညါဒီကွီၤဒီကွီၤမးလီၤနီၤ တဲဝဲဒၣ်. ပှၤဘီၣ်အုၣ်တဂၤအံၤန့ၣ်နီၤ မ့ၢ်လဲၤသရၣ်ဘီၣ်အုၣ်တဂၤအံၤ ထုးထီၣ်ပှၤသူၣ်ပှၤပှ့ၤသ့ၣ်တဖၣ်န့ၣ်ဘျီဒုန့ၣ်နီၤ ကၠီလီၤကစဲၤဝဲဒၣ်လၢအစုန့ၣ် မ့ၢ်လီၤဒုန့ၣ် သွံၣ်သ့ၣ်နၤသ့ၣ် လီၤကၠိၣ်လီၤကၠီဘျီဒုန့ၣ် ဟးဒုးနဲၣ်ဝဲဒၣ် ပရံသးဝၤကွၢ်တၢ်ဖိန့ၣ်ယၤဒီးနီၤ. မ့ၢ်လီၤဒုန့ၣ် ပှၤဘီၣ်အုၣ်မ့ၢ်လဲၤသရၣ်ဘီၣ်အုၣ်တဂၤအံၤန့ၣ် အဝဲနံၤထီၣ်ပၠးပှၤကမျၢၢ်တထံၣ်နၤ. အဝဲနံၤထီၣ်နၤအံၤသ့ၣ်န့ၣ် တလီၤဂာ်ပှၤနံၤထီၣ်ဘၣ်. အနံၤထီၣ်တၢ်တခါအံၤလီၤဂာ်ဒ်သိးဒီး အမၤပျံၤတၢ်လီၤနီၤ. ဝံၤဘျီဒုန့ၣ်နီၤ မ့ၢ်လဲၤသရၣ်လၢအဘီၣ်တဂၤအံၤန့ၣ် ဖီၣ်ထီၣ်က့ၤ ကၠီထီၣ်ဝါထီၣ်က့ၤဝဲဒၣ်ပှၤပှ့ၤပှၤကဖုလၢလီၤတဲာ်လၢတၢ်မဲာ်ညါသ့ၣ်တဖၣ်အံၤဘျီဒုန့ၣ်နီၤ က့ၤဆွံလီၤက့ၤဝဲဒၣ်လၢပှၤဟၢဖၢပူၤန့ၣ်ယၤဒီး ဖဲလၢအဆွံလီၤလၢဟၢဖၢပူၤခါန့ၣ်နီၤ မ့မ့ၢ်လၢမ့ၢ်လဲၤသရၣ်ဃဲၤပဲတဂၤအံၤဟီဒုန့ၣ် က့ၤထီထီၣ်န့ၢ်က့ၤဝဲဒၣ် ပှၤတဂၤအံၤအခိၣ်သၣ်ဃံန့ၣ်လီၤ. က့ၤစဲးထီၣ်န့ၢ်က့ၤဝဲဒၣ် ပှၤခိၣ်သၣ်ဃံန့ၣ်လီၤယၤဒီး ဖဲန့ၣ်နီၤ ပှၤညောင်ပင်ရွာသဝီဖိသ့ၣ်တဖၣ်အံၤန့ၣ် ညောင်ပင်သာရွာသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်လီၤကမၢကမၣ်မးနီၤ, တုၤဒၣ်လဲာ်လၢအဝဲသ့ၣ်ခိၣ်အီခၣ်အီမးလီၤ. ဘၣ်မနုၤဃိလဲၣ်န့ၣ် ဟၢဖၢလၢဘၣ်ဖှဲးသဲၣ်ဖးအီၤအံၤန့ၣ်နီၤ တုၤလၢပှၤဆွံလီၤက့ၤအပှ့ၤသ့ၣ်နၤသ့ၣ်ဝံၤလၢာ်လီၤဒုန့ၣ် အဟၢဖၢတဖျၢၣ်အံၤန့ၣ် အကစၢ်က့ၤစဲးထီၣ်က့ၤသးလီၤမးနီၤ, က့ၤကးဘၢက့ၤကးတံၢ်က့ၤသးလၢကၠီ, အခိၣ်သၣ်ဃံနၤအံၤသ့ၣ်န့ၣ်နီၤ အတၢ်က့ၤစဲးထီၣ်သးလၢကၠီနီၤ, ဘျါလၢကၠီဘျါတထံၣ်ဃီလီၤ. မ့ၢ်ဝံၤလီၤဒုန့ၣ် ပှၤတဂၤအံၤ အသးသမူနုာ်လီၤနၤဧၢ, က့ၤမူထီၣ်ကဒါအံၤဒီးနၤ ပှၤတဂၤအံၤအသးသမူနုာ်လီၤဘျီဒုန့ၣ်နီၤ နီၣ်ထီၣ်က့ၤသးအမူထီၣ်က့ၤဘျီဒုန့ၣ် အဝဲကရီကဒါကိးပသူဖုလီၤကစံၣ်မးနီၤ, ကိးပသူဟ့ၣ်မၤစၢၤမၤစၢၤယၤဒီးနီၤ, အဝဲစံၣ်လီၤလၢတလါပူၤဘျီဒု အဝဲကဟးစံၣ်လီၤယၤဒီး ဖဲန့ၣ်နီၤ မ့ၢ်လဲၤသရၣ်ခံဂၤအံၤ ကရီကဒါဖ့ၣ်ထုးအီၤဘျီဒုန့ၣ်နီၤ ကရီကဒါဖီၣ်တံၢ်အစုအခီၣ်လီၤဒုန့ၣ် ဆွံလီၤဒီးဖၢလီၤကဒါအံၤအီၤလၢ ပှၤသံတလါတဖျၢၣ်အံၤပူၤန့ၣ်လီၤနီၤ. သဝီသးပှၢ်နၤအံၤသ့ၣ်န့ၣ်နီၤ ဒ်သိးဒီးပှၤဒူဖိသဝီဖိသ့ၣ်တဖၣ်အသိးန့ၣ်လီၤ. ဝဲနၤအံၤသ့ၣ်န့ၣ်နီၤ အကွၢ်မ့ၢ်လဲၤတပှဲၤအံၤန့ၣ်နီၤ မ့ၢ်လဲၤတၢ်ပျးတၢ်အကွဲးတကွဲးအံၤန့ၣ် ဝဲကွၢ်ညါန့ၣ်နီၤ လၢတၢ်သူၣ်တုၤလီၤသးတုၤလီၤဘျီဒုန့ၣ် အဝဲစိတ်ဝင်စားဝဲဒၣ်က့ၤမးနီၤ, ကွၢ်ဝဲညါန့ၣ် တုၤလၢကတၢၢ်လီၤယၤဒီး ကွၢ်တခီခီ သူၣ်တကဲးသးတကဲးတခီခီ ပျံၤတၢ်တခီခီက့ၤယၤဒီးနီၤ. ကဲနီၤ ဖဲန့ၣ် မ့ၢ်လဲၤသရၣ်ဘီၣ်အုၣ်တဂၤ ဒီးမ့ၢ်လဲၤသရၣ်ဃဲဃဲဂီၤဖိခံဂၤအံၤန့ၣ် မၤသးဒ်သိးဒီး အဝဲသ့ၣ်ပျးဒၣ်ဝံၤလံယၤဒီးနီၤ, ပျးဒၣ်ဝံၤလံဘျီဒုဒီး အဝဲသ့ၣ်ဟဲထီၣ်လၢ စတ့အမဲာ်ညါမးနီၤ, လၢစ့အမဲာ်ညါလီၤ ဟဲသုးဘူးဃီသးလၢတၢ်မဲာ်ညါကတၢၢ်လီၤဒုန့ၣ် အဝဲသ့ၣ်ခံဂၤန့ၣ်နီၤ စိလီၤအခိၣ်ဒီး ဟ့ၣ်တၢ်ယူးယီၣ်လၢပှၤကမျၢၢ်သ့ၣ်တဖၣ်အိၣ်ယၤဒီးနီၤ, လၢပှၤပရံသးသ့ၣ်တဖၣ်အိၣ်ယၤဒီး ပှၤဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤနံၤကဝဲၢ်ပျီၢ်ကဒီဘၣ်သူၣ်ဘၣ်သးယၤဒီးနီၤ, အူထီၣ်ပၠးဖှံဖှံယၤဒီးနီၤ, ဒဲစုပြီၤပြးပြီၤပြး ဟ့ၣ်ဂံၢ်ဟ့ၣ်ဘါယၤဒီး မ့ၢ်လဲၤသရၣ်ခံဂၤအံၤန့ၣ် တုၤလၢပှၤဒဲစုပှၤဟ့ၣ်ဂံၢ်ဟ့ၣ်ဘါလီၤဒုန့ၣ် အဝဲသ့ၣ်စိလီၤခိၣ်ဘျီ မိာ်ထီၣ်အံၤခိၣ်လီၤဒုန့ၣ် နံၤထီၣ်ဝဲဒၣ်လၢလီၤပျံၤလီၤဖုးန့ၣ်လီၤ. နံၤထီၣ်ဝဲဒၣ်ဒ်သိးဒီးကအီၣ်ဝဲဘျီဒုန့ၣ် ဃၣ်ကဒါအံၤအသးဒီး ယီၤထီၣ်ကဒါအံၤဝဲဒၣ် ပှၤသံတလါတဖျၢၣ်အံၤဘျီဒုန့ၣ် ယီၤထီၣ်ဝဲဒၣ်တဂၤတပၤဘျီဒုန့ၣ် မ့ၢ်လဲၤသရၣ်ခံဂၤအံၤ က့ၤစံၣ်လီၤလၢတၢ်လီၢ်ခံလီၤဒုန့ၣ် က့ၤဝၢ်လီၤလၢတၢ်လီၢ်ခံတပၤလီၤဒုဒီး လီၤမၢ်အံၤဝဲဒၣ်ဖဲန့ၣ်န့ၣ်လီၤ. တုၤလၢမၠ့ၣ်လဲၣ်သရၣ်ခံဂၤအံၤ အက့ၤလီၤလၢတၢ်လီၢ်ခံဘျီဒုန့ၣ် မ့ၣ်အူလၢစတံးအမဲာ်ညါ မ့ၣ်အူကပီၤပံၣ်လ့လ့တဖျၢၣ်အံၤနၤအံၤသ့ၣ်န့ၣ် လီၤပ့ၤဖုးန့ၣ်လီၤ. ဟါ, ကလဲၣ်ဟီလဲၣ်, မ့ၣ်အူလီၤပ့ၤလံမၢ်. ပှၤကပျးအကွဲးလၢအသီအဃိသတးန့ၣ် အဝဲသ့ၣ်က့ၤလၢတၢ်လီၢ်ခံလီၤ ပှၤမၤပ့ၤမ့ၣ်အူကန့ၣ်ဒၣ်လီၤသု, မ့ၢ်ဟဲပၢၢ်ထီၣ်မး မ့ၣ်အူကပၢၢ်ထီၣ်သတူၢ်ကလာ်လီၤဒုန့ၣ် ကကဲထီၣ်တၢ်လီၤတိၢ်လီၤဆီလၢပဂီၢ်ကန့ၣ်ဧါသု. ပှၤဖဲန့ၣ်နီၤ ပှၤဒူဖိသဝီဖိလၢ ညောင်သာယာယွၤ ညောင်သာယာသဝီသ့ၣ်တဖၣ်အံၤမ့ၢ်နီၤ, ပှၤ မ့ၢ်လဲၤသရၣ် ပျးတၢ်ဖးလီၤတံၢ်ညါနၤ, အံၤ အပျးတၢ်တကွဲးဒု ကိးတဲာ်ပှၤကိာ်ဘိ, မ့ၢ်ဘျီဒုန့ၣ် ထုးထီၣ် ဖှဲးလီၤပှၤဟၢဖၢ ထုးထီၣ်ပှၤသူၣ်ပှၤပှ့ၤ အပျးတၢ်တခါအံၤ ဖးလီၤဂာ်ညါနၤ. မ့မ့ၢ်လၢအဝဲတဂၤဟီဒုန့ၣ် ဟဲနုာ်လီၤတဲလၢ အၢဒီးနီၤ, လီၤဂာ်ကၢ်သိးဒီး အမၤသံပှၤကညီလၢတၢ်ချၢနီၢ်ကီၢ်လီၤ, လီၤဂာ်ကၢ်သိးဒီး အဒိၣ်လီၤဝဲဒၣ်နီၢ်ကီၢ်လီၤမၢ်, ယကွၢ်န့ၣ် လီၤဂာ်ဘၣ်ယၤနီၢ်ကီၢ်လီၤဒီး မ့မ့ၢ်ယၤဒု ယကတဲန့ၢ်သု, ယဘ့ၣ်တဃဲး ယသူၣ်တနီၤသးတနီၤညါ, ယကွၢ်ဒီးကွၢ်တဘူၣ်, ကွၢ်ဒီးကွၢ်တဘျဲ, ကွၢ်တဘူၣ်ကွၢ်တဘျဲဘၣ်, သနာ်က့သ့ၣ်န့ၣ်ယၤ ယဘၣ်သးစဲးကွၢ်ဒံး. ဟ့, မ့မ့ၢ်လၢပှၤဃၣ်ဃၢၤအီၤဒုန့ၣ်နီၤ, ဟ့, ဖဲလဲၣ်, မ့ၢ်လဲၤသရၣ်ခံဂၤန့ၣ် ဖဲလီၤ သုပျးတကွဲးလီၤ, ကွၢ်တဘျဲဒံးဘၣ်, ဘၣ်သးကွၢ်ဒံး, ဘၣ်သးကွၢ်ဒံး မ့ၢ်လဲၤသရၣ်, ဖဲလီၤ လီၤမၢ်ပ့ၤယါလီၤ, သးခံးသူပံဝံၤတထံၣ်တၢ်နီတမံၤလဲၣ်. ပှၤဒူဖိသဝီဖိသ့ၣ်တဖၣ်န့ၣ် နၤတဲထီၣ်တမံၤ ယၤတဲထီၣ်တမံၤယါဒီး ကိးပသူကိးပတီၤထီၣ်ဖဲလံ, မ့ၢ်လဲၤယိၣ်ဝံၤန့ၣ်မ့ၢ်နီၤ, ဘၣ်သးကွၢ်ဒံးယါဒီး ကွၢ်တဘျဲဒံးဘၣ်ယါဒီးနီၤ, ကဒူးကဒ့ၣ်တၢ်သ့ၣ်အိၣ်တနီၤယံၤ တၢ်ဆၢကတီၢ်ယံာ်ထီၣ်မးယံာ်ထီၣ်လီၤ. တၢ်ဆၢကတီၢ်လဲၤဖးယံာ်လံနၤအံၤသ့ၣ်န့ၣ်နီၤ, မ့ၢ်လဲၤသရၣ်ခံဂၤအံၤ တဟဲပၢၢ်ထီၣ်ဒံးဘၣ်နၤ. ဒီးကလဲၣ်ဟီလဲၣ်, မ့ၣ်အူအီၤဒီးတကပီၤထီၣ်ဘၣ်, မ့ၢ်လဲၤသရၣ်အီၤဒီးလီၤမၢ်ပ့ၤ, ကလဲၣ်ဟီလဲၣ်, သုပျးမ့ၢ်လဲၤတကွဲးလီၤ, လၢအံၤပဘၣ်ဟ့ၣ်တဂၤတစိညါဒီး ပှၤ, နတသးမံယၤတသးမံမ့ၢ်နီၤ, နၤကိးပသူထီၣ်ယၤကိးပသူထီၣ်, ပျးမ့ၢ်လဲၤတကွဲးလီၤ, ဘၣ်ဟ့ၣ်လီၤတစိညါ ကလဲၣ်ဟီလဲၣ်, တတၢ်နီတစဲးဘၣ်သုတၢ်အံၤ, နၤဒုးမ့ၢ်လဲၤလဲၣ်. ပှၤဒ်ဂီၢ်န့ၣ်နီၤ, ဖဲဖဲန့ၣ် သဝီသးပှၢ်န့ၣ် ဘၣ်နုာ်လီၤတြီဝဲဒၣ်ပှၤသဝီဖိသ့ၣ်တဖၣ်န့ၣ်, ဟ့ ဟ့ ဟ့, တၢ်အံၤတမ့ၢ်သုဒူသုသဝီဘၣ်, ဟးကိးပသူကိးပတီၤ ဃါတၢ်ကန့ၣ်ဘၣ်ဒၣ်ယါဒီးနီၤ, သဝီသးပှၢ်န့ၣ် ဘၣ်လူၤပြဲးဘၣ်လူၤထဲဝဲဒၣ်အပှၤသဝီဖိသ့ၣ်တဖၣ်န့ၣ်လီၤ. အါ, သဝီသးပှၢ်, ပဘၣ်ဟ့ၣ်လီၤတစိညါ, ပကဘၣ်ကွၢ်တုၤလၢအတၢ်သု. ဟ့, ယတဲန့ၢ်သု, ယမၢလီၤပာ်နသုဒ်လဲၣ်, ပ့ၤနသုကိာ်ပူၤတထံၣ်ဧါ. ယမ့ၢ်တဲန့ၢ်သုလၢက့ၤန့ၣ်က့ၤ, ယကမၢလီၤထွဲန့ၢ်သုနီၤ, သုက့ၤန့ၣ်က့ၤဒ်သိးသိး, လီၤပြံလီၤပြါတဂ့ၤနီၤ, သုနၢ်ဟူဧါ. ဖဲန့ၣ်အဆၢကတီၢ်န့ၣ်, သဝီသးပှၢ်, သဝီသးပှၢ်ဧၢ, နကွၢ်န့ၢ်အီၤလၢမ့ၢ်လဲၤစ့ၢ်ခိၣ်န့ၣ်, မ့ၢ်လဲၤစ့ၢ်ခိၣ်န့ၣ် မနုၤဒုသ့လဲၣ်, နၤဒုဟဲထီၣ်လဲၣ် သူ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 န့ၣ်. မၤမ့ၢ်ချ့ မၤမ့ၢ်ချ့ က့ၤမ့ၢ်ချ့. ထွံၣ်သ့ၣ်တဖၣ်အံၤ နၢဘၣ်တၢ်သွံၣ်ကၠိဘျီဒုန့ၣ်, ဟဲထီၣ်လၢစ့ၢ်ခိၣ်ဧါ တဲတဘၣ်ဘၣ်. ပာ်ဖှိၣ်ထီၣ်နသုသးန့ၣ် ဟးထီၣ်မ့ၢ်မနီၢ်, က့ၤဒ်သိးသိးနီၤ. ဖဲလၢအဝဲသ့ၣ်ကဟးထီၣ်လၢယိၣ်တဖျၢၣ်အံၤအချၢအဆၢကတီၢ်န့ၣ်, တၢ်သူသူသ့ၣ်တဖၣ် ဟဲထီၣ်လၢမ့ၢ်လဲၤစ့ၢ်ခိၣ်နၤ. မ့ၢ်မနုၤဒုလဲၣ် လီၤဂာ်ဒီးထွံၣ်ယ့ၣ်. သနာ်က့သ့ၣ်န့ၣ် နမ့ၢ်ဘၣ်တဲလၢထွံၣ်ဒီး တမ့ၢ်ထွံၣ်ယ့ၣ်ဘၣ်နၤ. လီၤပျံၤဒိၣ်မ့ၢ်ဒံးထွံၣ်ဒံး. အစုအခီၣ်အနၢ်ကုအနါဒ့အမဲာ်ချံသ့ၣ်ဒုး လီၤဂာ်ဒီးထွံၣ်ခဲလၢာ်လီၤ. သနာ်က့သ့ၣ်န့ၣ် အမဲာ်အနါန့ၣ် တလီၤအဲၣ်ဒ်သိးထွံၣ်ဘၣ်နီၤ. ထွံၣ်တဒူၣ်အံၤအမဲာ်သၣ်န့ၣ်နီၤ လီၤပျံၤတၢ်ဒုး. ဟ့ ဟ့ ဟ့, ဟးထီၣ်မ့ၢ်ချ့ ဟးထီၣ်မ့ၢ်ချ့, မ့ၢ်ထွံၣ်ပျုၢ်ဧါ ထွံၣ်မနုၤဒုလဲၣ် တဲတဘၣ်ဘၣ်. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် နၤဂဲၤဆၢထၢၣ်ယၤဂဲၤဆၢထၢၣ် နၤကဟးထီၣ်ယၤကဟးထီၣ်ယၤဒီး အဝဲသ့ၣ်အိးထီၣ်ပဲတြီတန့ၢ်ဘၣ်နၤဧၢ. တၢ်လီၢ်ဃၢၤ သဝီသးပှၢ်, မ့ၢ်လဲၤယိၣ်ပဲတြီတဘ့ၣ် အပ့ၤဃာ်သးဧဲ အိးထီၣ်တန့ၢ်ဒီး, ဒီးနအိးထီၣ်မ့ၢ်တန့ၢ်ဘၣ်ဒီး မၤဟးဂီၤဝံၤသု ထူလီၤပှီၢ်ဝံၤဆိဝဲန့ၣ်. ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ခီဖျိလၢ သဝီသးပှၢ်ခါလီၤတၢ်ကလုၢ်လၢမၤဟးဂီၤအဃိသတးဒီး အဝဲသ့ၣ်နၤထူယၤထူမၤဟးဂီၤဝဲဒၣ်ပဲတြီတဘ့ၣ်န့ၣ်လီၤ. တုၤလၢအဝဲသ့ၣ်ထူလီၤပှီၢ်ဝံၤပဲတြီတဘ့ၣ်ဝံၤဘျီဒုန့ၣ် နၤကရီဟးထီၣ်ယၤကရီဟးထီၣ်လၢမ့ၢ်လဲၤယိၣ်အချၢယါဒီး တုၤလၢအဝဲသ့ၣ်တုၤလၢမ့ၢ်လဲၤယိၣ်အချၢဘျီဒုန့ၣ် ပှၤဒူဖိသဝီဖိ ပှၤသူၣ်ဘီၣ်သးစၢ်မုၣ်ကနီၤ မုၣ်လံၤမုၣ်ပှၢ်သ့ၣ်တဖၣ်အံၤန့ၣ် အဝဲသ့ၣ်အမဲာ်ချံကျိၣ်နါကျိၣ်ဒီး ခိၣ်အီခၣ်အီဒီး အဝဲသ့ၣ်လီၤကမၢကမၣ်ဒိၣ်မးန့ၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. သနာ်က့သ့ၣ်န့ၣ် ဝံသးစူၤဒီးပျဲယပာ်ပတုာ်ဆိဖဲအံၤနီၤ. ယကတဲကတၢၢ်အံၤလၢအကိးနီၣ်ဂံၢ်ခံဒီးအကတၢၢ်န့ၣ်လီၤ. ခီပညီန့ၣ် အကိးနီၣ်ဂံၢ်သၢတအိၣ်လၢၤဘၣ်. အကိးနီၣ်ဂံၢ်ခံန့ၣ် အကတၢၢ်လီၤယၤဒီးနီၤ. တၢ်တဲဖိတယုၢ်အံၤထီတစဲးဖိအဃိသတးဒီး ကအိၣ်ဝဲဒၣ် 2 နၣ်ရံၣ်ညါအဃိသတးန့ၣ်နီၤ, ယဘၣ်နီၤဖးလီၤဝဲဒၣ် အကိးခံကိးဒီးအစဲးခံစဲးန့ၣ်လီၤ. ယဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနၢ်ပၢၢ်ဒီး ကအိၣ်ခိးဒိကနၣ်အကိးနီၣ်ဂံၢ်ခံဒီးအကတၢၢ်န့ၣ်လီၤ. မ့ၢ်စံးဘျုးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢ တၢ်တဲဖိတယုၢ်အံၤအကိးအကတၢၢ်အကိးနီၣ်ဂံၢ်ခံနီၤ. နၤလၢအဂ့ၤ, နၤလၢအမုာ်.